ဟါလၢအဂ့ၤကိးဂၤဒဲးလီၤ. တၢ်ဘျုးလီၤ. ပဒီပုၢ်ဝဲၢ်မိၢ်ပၢ်ဒီးယွၤအပှၤဂီၢ်မုၢ်ကိးဂၤဒဲး တနံၤညါအံၤလၢဘူၣ်သကိးဘါသကိးတၢ် လၢကျဲးစၢးကြၢးတၢ်ဘူၣ်တၢ်ဘါဒ်သိးအံၤ, တနီၤန့ၣ်ပထံၣ်ဘၣ်လၢအိၣ်လၢ Zoom အပူၤ, ဒီးတနီၤပထံၣ်ဘၣ်လၢ Facebook အပူၤ, အဃိဒီး ပဆၢဂ့ၤဆၢဝါဘၣ် ပှၤလၢဘူၣ်သကိးဘါသကိးတၢ်ကိးဂၤဒဲး, လၢတနီၤနီၤကမ့ၢ်ဝဲဒၣ် ဂီၤခီအဆၢကတီၢ်လံ, ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်ကိးဂၤဒဲးလၢဂီၤလၢအဂ့ၤကိးဂၤဒဲး, တနီၤနီၤကမ့ၢ်ဝဲဒၣ် မုၢ်ဆါခီ ဒီးနံၤလၢအဂ့ၤကိးဂၤဒဲးလီၤ. တနီၤနီၤကမ့ၢ်ဝဲဒၣ် လၢမုၢ်ဆါခီ ဒီးလၢတၢ်ဖံးတၢ်မၤအပူၤအဃိဒီး ပဆၢဂ့ၤဆၢဝါလိာ်သကိးပသးလၢနံၤလၢအဂ့ၤကိးဂၤဒဲးစ့ၢ်ကီးန့ၣ်လီၤ. ပဝဲလၢပအိၣ်လၢသရိာ်စိမိၤအပူၤအံၤသ့ၣ်တဖၣ်ကိးဒံနီၢ်ဂၤဒဲး, ဒီးပှၤလၢဘူၣ်သကိးဘါသကိးတၢ်လၢထံဆၢကီၢ်ဆၢသ့ၣ်တဖၣ်ဒုန့ၣ် ကမ့ၢ်ဝဲဒၣ်ဟါခီအဆၢကတီၢ်, ဆၢဂ့ၤဆၢဝါလိာ်သကိးပသးလၢဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးလီၤ. ပဝဲသူၣ်ဘီၣ်သးစၢ်သ့ၣ်တဖၣ်တချုးလၢပစးထီၣ်ဒံး ပတၢ်ဘူၣ်တၢ်ဘါဒံးဘၣ်န့ၣ်ဒီး ပအိၣ်ဒီးတၢ်ဆၢကတီၢ်လၢကစၢ်ယွၤဟ့ၣ်ပှၤလီၤလီၤဆီဆီ လၢပကသးဝံၣ်စံးထီၣ်ပတြၢၤဘၣ်ကစၢ်ယွၤ ခီဖျိလၢတၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ်လီၤ. အဃိဒီး ကိးနွံဒဲးကိးနွံဒဲး ယထံၣ်ဘၣ်သူၣ်ဘီၣ်သးစၢ်သ့ၣ်တဖၣ် လၢဟဲဒီးဘူၣ်သကိးဘါသကိးတၢ်, ဘၣ်ဆၣ်သနာ်က့ဒီးတဟါညါအံၤ ကစၢ်ယွၤအကလုၢ်ကထါတတီၤ လၢ ထိးဘၣ်ယၤလၢယဘၣ်တဲတစဲးဖိမ့ၢ်ဒၣ်ဒ်အံၤလီၤ. ဖဲလၢလံာ်မၤကူးအဆၢဒိၣ် 8 အဆၢဖိ 36 အပူၤန့ၣ် ပကထံၣ်ဘၣ်, တဲဝဲဒၣ်, အဂ့ၢ်ဒ်အံၤ, ပှၤကညီမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ်ညါ, ဒီးမၤဟါမၢ်ကွံာ်အသး, ဒီးမ့ၢ်အန့ၢ်ဘျုးမနုၤလဲၣ်. မ့တမ့ၢ်ဘၣ်ဒီး ပှၤကညီကဟ့ၣ်အပှ့ၤလၢအသးအဂီၢ် လၢမနုၤတမံၤလဲၣ်. စီၤတဟါညါအံၤ မ့တမ့ၢ်ဘၣ်ဒီးကိးဟါဒဲး ကိးဆၢကတီၢ်ဒဲး ဖဲဘူၣ်ထီၣ်ဘါထီၣ်ကစၢ်ယွၤဘၣ်ဆၣ်သနာ်က့ဒီး ပမ့တမၤန့ၢ်ကစၢ်ယွၤနီၤ ပတၢ်ဟဲဒီးပတၢ်က့ၤန့ၣ် မ့တလီၤဆီလိာ်သး, ပဟဲပစံးထီၣ်ပတြၢၤကစၢ်ယွၤကဆီဒီးဘၣ်ဆၣ်သနာ်က့ ပမ့တပလၢၢ်ဘၣ်ကစၢ်ယွၤအဘျုး ပမ့တမၤန့ၢ်ဘၣ်ကစၢ်ယွၤလၢပတၢ်အိၣ်မူပူၤအဃိန့ၣ် တနံၤအံၤ ပမ့တမၤန့ၢ် ကစၢ်ယွၤပသးတဖျၢၣ်အံၤ မ့တမၤန့ၢ်ကစၢ်ယွၤန့ၣ် အဘျုးကအိၣ်မနုၤတမံၤလဲၣ်. ပကဆိကမိၣ်က့ၤနီၤ, ပနီၢ်ခိ ပနီၢ်ကစၢ် ဒီးပသးအံၤန့ၣ် အလုၢ်အပှ့ၤအိၣ်ဒိၣ်န့ၢ်ဒံး တၢ်ခဲလၢာ်ခဲဆ့လၢပထံၣ်ဖျါအီၤသ့သ့ၣ်တဖၣ်န့ၣ်လီၤ. အဃိဒီး တနံၤညါအံၤ ကစၢ်ယွၤဒုးပာ်လုၢ်ပာ်ပှ့ၤပဝဲဒၣ်ဒိၣ်နီၢ်မး, လီၤဆီဒၣ်တၢ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဘၣ်သ့ၣ်ညါလီၤပသး လၢအမ့ၢ်ကစၢ်ယွၤသ့ပာ်လုၢ်ပာ်ပှ့ၤပဝဲသ့ၣ်တဖၣ်လီၤ. တၢ်လၢသးစၢ်န့ၣ် ပမၤန့ၢ်ဒၣ်တဘျီလီၤ, တဘျီလီၤ. တန့ၢ်ခံဘျီဘၣ်. အဃိဒီး ဖဲလၢပသးစၢ်ဒံးအဆၢကတီၢ် ပဂုာ်ကျဲးစၢး ပကဃုကစၢ်ယွၤ တုၤပမၤန့ၢ်ပထံၣ်န့ၢ်ကစၢ်ယွၤ. အဃိန့ၣ်ဒီး တဟါညါအံၤန့ၣ် ထဲဒၣ်လၢပဂံၢ်ပဘါဒုတသ့ဘၣ်. ပှၤလၢကဘၣ်မၤစၢၤပှၤဒုကအိၣ်ဝဲဒၣ်တဂၤ, အန့ၣ်မ့ၢ်ဝဲဒၣ်ကစၢ်ယွၤန့ၣ်လီၤ. အဃိဒီး တဟါညါအံၤ ပကစံးထီၣ်ပတြၢၤသုကစၢ်ယွၤအါယၤပါယၤ, ပကသးဝံၣ်ထီၣ်ယွၤ, ပကစံးထီၣ်ပတြၢၤကစၢ်ယွၤ, မ့ၢ်အဂ့ၢ်ဒ်လဲၣ်, ကစၢ်လၢပဘူၣ်ထီၣ်ဘါထီၣ်အီၤတဂၤအံၤန့ၣ် ကြၢးဒီးတၢ်စံးထီၣ်ပတြၢၤ, ဒီးတၢ်စိကမီၤန့ၣ် အိၣ်လၢအသွံၣ်လီၤ. အဃိဒီး တဟါညါအံၤန့ၣ် ပကွဲမုာ်ဘၣ်သူၣ်ဘီၣ်သးစၢ်သ့ၣ်တဖၣ် လၢပကဟဲထီၣ်ဒီးတီခိၣ်ရိၣ်မဲ ဒီးဆှၢယွၤအပှၤဂီၢ်မုၢ်သ့ၣ်တဖၣ်, တမ့ၢ်ထဲလၢသရိာ်အပူၤအံၤဘၣ်, ယွၤအပှၤဂီၢ်မုၢ်သ့ၣ်တဖၣ် ဘူၣ်သကိးဘါသကိးတၢ်အါမးလီၤ. ပထံၣ်ဘၣ်လၢ Zoom အပူၤ ပမုၢ်ဂၢ်ဖါတံၢ်ဖံဖု ခိၣ်နၢ်သရၣ်သရၣ်မုၣ်သ့ၣ်တဖၣ်အါမး. အဃိဒီး ပကဟဲထီၣ်သကိး ဒီးလၢတၢ်စံးထီၣ်ပတြၢၤက့ၤကစၢ်ယွၤအဂီၢ်, တဟါညါပတသးဝံၣ်ဒ်သိးညီနုၢ်လၢထးခိၣ်ဘၣ်, ပကသးဝံၣ်အီၤလၢသူၣ်ဒီဖျၢၣ်သးဒီဖျၢၣ်ညါလၢတၢ်စံးထီၣ်ပတြၢၤက့ၤကစၢ်ယွၤနီၢ်နီၢ်အပူၤန့ၣ်တက့ၢ်. ပဒီပုၢ်ဝဲၢ်လၢအဒ့သကိးတၢ်သ့ၣ်တဖၣ်စ့ၢ်ကီးန့ၣ် ကဟဲထီၣ်ဒီးဟံးန့ၢ်အလီၢ်, ဒီးပကဒ့တၢ် ပကသးဝံၣ်စံးထီၣ်ပတြၢၤကစၢ်ယွၤ, ဒီးယွၤအပှၤဂီၢ်မုၢ်သ့ၣ်တဖၣ် လၢသရိာ်စိမိၤအံၤအပူၤလီၤ. မ့တမ့ၢ်လၢတၢ်ဂ့ၢ်ကီခဲအိၣ်လၢပကဂဲၤဆၢထၢၣ် လၢပတၢ်အိၣ်ဆူၣ်အိၣ်ချ့အဃိန့ၣ်ဒီး ပဃ့ကညးဘၣ်လၢပကဂဲၤဆၢထၢၣ်တစိၢ်ဖိ လၢတၢ်စံးထီၣ်ပတြၢၤက့ၤကစၢ်ယွၤအဂီၢ်န့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤန့ၣ် ပအိၣ်ဒီးတၢ်သးဝံၣ်ခံယုၢ် လၢပကစံးထီၣ်ပတြၢၤကစၢ်ယွၤအဂီၢ်န့ၣ်လီၤ. တၢ်သးဝံၣ်အဆိကတၢၢ်တယုၢ်န့ၣ် မ့ၢ်ဝဲဒၣ် ထဲယွၤအမံၤစီဆှံ, ပသးဝံၣ်ဘၣ်အီၤကိးဂၤဒဲးလီၤ. ပကသးဝံၣ်အီၤလၢသးဒီဖျၢၣ်ညါ ထဲယွၤအမံၤစီဆှံ. တၢ်သးဝံၣ်ခံယုၢ်တယုၢ်န့ၣ် မ့ၢ်ဝဲဒၣ် တၢ်သးဝံၣ်အခိၣ်တီ တၢ်စိကမီၤအိၣ်လၢယ့ၣ်ၡူးအသွံၣ် အိၣ်စ့ၢ်ကီးလၢထါသးဝံၣ်အပူၤန့ၣ်လီၤ. ပကသးဝံၣ်အီၤ လၢသးတဖျၢၣ်ဃီ လၢတၢ်စံးထီၣ်ပတြၢၤကစၢ်ယွၤနီၢ်နီၢ်အပူၤန့ၣ်တက့ၢ်. စီဆှံ, ယွၤအတၢ်အဲၣ်စီဆှံ မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်. ယွၤအဘျုးလီၤထူယိာ်, ယွၤအဘျုးလီၤထူယိာ်, အတၢ်မၤဂ့ၤခဲလၢာ်, မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်. ယသးဟၢ သးဝံၣ်သးဝံၣ်ထီ, သးဝံၣ်သးဝံၣ်ထီ, သးဝံၣ်သးဝံၣ်ထီ. ယသးဟၢ သးဝံၣ်သးဝံၣ်ထီ, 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 လၢယသးဒီဖျၢၣ် သးဝံၣ် ယွၤစီဆှံ. ထဲယွၤအမံၤစီဆှံ, ယွၤအတၢ်အဲၣ်စီဆှံ, မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်. ယွၤအဘျုး, ယွၤအဘျုးလီၤထူယိာ်, အတၢ်မၤဂ့ၤခဲလၢာ်, မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်. ယသးဟၢ သးဝံၣ်သးဝံၣ်ထီ, သးဝံၣ်သးဝံၣ်ထီ, သးဝံၣ်သးဝံၣ်ထီ. ယသးဟၢ သးဝံၣ်သးဝံၣ်ထီ, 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 လၢယသးဒီဖျၢၣ် သးဝံၣ် ယွၤစီဆှံ. တၢ်စိကမီၤအိၣ်လၢယ့ၣ်ၡူးအသွံၣ်. နအဲၣ်ဒိးဘူၣ်တၢ်ဒဲးဘးဝံၤဧါ, စိကမီၤအိၣ်ဒီး ယ့ၣ်ၡူးအသွံၣ်, နအဲၣ်ဒိးမၤနတၢ်အၢတၢ်သီဧါ, စိကမီၤလီၤနၤအိၣ်ဒီးမှံၤ, တၢ်စိကမီၤလီၤနၤအိၣ်ဒီးသွံၣ် မ့ၢ်ဝဲသိအသွံၣ်, တၢ်စိကမီၤလီၤနၤအိၣ်ဒီးသွံၣ် မ့ၢ်ဝဲသိ နအဲၣ်ဒိးဘူၣ်ဒီးတၢ်သးထီထီဧါ, စိကမီၤအိၣ်ဒီး ယ့ၣ်ၡူးအသွံၣ်, အဲၣ်ဘၣ်ကဆှီလၢသရၣ်ဒံၣ်ဒီဖိ, စိကမီၤလီၤနၤအိၣ်ဒီးသွံၣ်, တၢ်စိကမီၤလီၤနၤအိၣ်ဒီးသွံၣ် မ့ၢ်ဝဲသိအသွံၣ်, တၢ်စိကမီၤလီၤနၤအိၣ်ဒီးသွံၣ် မ့ၢ်ဝဲသိဖိသွံၣ်လုၢ်ပှ့ၤဒိၣ်. နအဲၣ်ဒိးမၤခရံာ်စီၤပၤတၢ်မၤ, စိကမီၤအိၣ်ဒီး ယ့ၣ်ၡူးအသွံၣ်, နကသးဝံၣ်ပတြၢၤအီၤကိးဒံဧါ, စိကမီၤလီၤနၤအိၣ်ဒီးသွံၣ်, တၢ်စိကမီၤလီၤနၤအိၣ်ဒီးသွံၣ် မ့ၢ်ဝဲသိအသွံၣ်, တၢ်စိကမီၤလီၤနၤအိၣ်ဒီးသွံၣ် မ့ၢ်ဝဲသိဖိသွံၣ်လုၢ်ပှ့ၤဒိၣ်, တၢ်စိကမီၤလီၤနၤအိၣ်ဒီးသွံၣ် မ့ၢ်ဝဲသိဖိအသွံၣ်, တၢ်စိကမီၤလီၤနၤအိၣ်ဒီးသွံၣ် မ့ၢ်ဝဲသိဖိသွံၣ်လုၢ်ပှ့ၤဒိၣ်, တၢ်စိကမီၤလီၤနၤအိၣ် သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤ နဘျုးနဖှိၣ်ဒိၣ်မး လၢမုၢ်ဟါဒီးဆၢကတီၢ်နၣ်ရံၣ်ခဲအံၤ, ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပကသုးဘူးဃီၤဘၣ်ပသးလၢစၢ်ခီၣ်ထံးမဲာ်ညါ ဘူၣ်ထီၣ်ဘါထီၣ်ဘၣ်ကစၢ်, တကးဒံးဘၣ်အမဲာ်ညါ မ့ၢ်စ့ၢ်ကီးဝဲဒၣ်အသီ 40 တၢ်ဘူၣ်တၢ်ဘါအဃိန့ၣ်ဒီး, ကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤဒံးအဃိ တၢ်ဘျုးလီၤ. အခဲအံၤတချုးပလဲၤလၢတၢ်ဘူၣ်တၢ်ဘါ, တၢ်နၢ်ဟူကစၢ်ယွၤကလုၢ်ကထါ, တၢ်ထုကဖၣ်, တၢ်ဒ်သးဆၢသ့ၣ်တဖၣ်ဒံးဘၣ်ဒီး, ပအိၣ်ဒီးတၢ်မၤလၤကပီၤက့ၤကစၢ်, တၢ်သးဝံၣ်စံးထီၣ်ပတြၢၤက့ၤကစၢ် လၢတၢ်သးဝံၣ်ခံယုၢ်အံၤန့ၣ်လီၤ. ပသးဝံၣ်အီၤဝံၤလံ, ဘၣ်ဆၣ်သနာ်က့န့ၣ်ဒီး အဖျၢၣ်ဖိသ့ၣ်တဖၣ်န့ၣ် သုတဟါမၢ်ဖံးဒံး မ့မ့ၢ်တခီ, ဒ်အမ့ၢ်ဝဲဒၣ်တၢ်စံၣ်တဲၤတဲခံယုၢ်တယုၢ်အဃိန့ၣ်ဒီး, ကကဲထီၣ်က့ၤဝဲသးအတၢ်ဂံၢ်တၢ်ဘါလၢပဝဲကိးဒံနီၢ်ဂၤဒဲးအဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး တဟါညါအံၤပှၤလၢမၤသကိးတၢ်လၢတၢ်သူၣ်ဝံၣ်သးဆၢ တၢ်ဒ့တၢ်အူတဂၤဒီးကိးဒံနီၢ်ဂၤဒဲး, နကဆိၣ်ဂ့ၤဒီးမၤစၢၤက့ၤအဝဲသ့ၣ်တဖၣ် ဒီးယွၤပှၤဂီၢ်မုၢ်ခဲလၢာ် လၢတဟါညါအံၤ သူၣ်ဝံၣ်သးဆၢသကိးတၢ်စ့ၢ်ကီး, ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပအးလီၤဆိစ့ၢ်ကီး ပတၢ်ဘူၣ်တၢ်ဘါတကတီၢ်ညါအံၤ လၢကစၢ်ခီၣ်ထံးမဲာ်ညါန့ၣ်လီၤ. တၢ်ထုကဖၣ် တၢ်သူၣ်ကံၢ်သးကညး တၢ်သူၣ်ဝံၣ်သးဆၢတမံၤဒီးကိးအမံၤဒဲး, ကမ့ၢ်ဝဲဒၣ်တၢ်လုၢ်မူစီဆှံလၢဘၣ်ကစၢ်အသး တြီထီၣ်ဘၣ်လၢကစၢ်ခီၣ်ထံးမဲာ်ညါကသ့အဂီၢ်န့ၣ်, ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ကစၢ်ကလုၢ်ကထါတၢ်မ့ၢ်တၢ်တီ လၢပကနၢ်ဟူအီၤလၢမုၢ်တဟါညါအံၤ, ပအးလီၤဆိတၢ်ခဲလၢာ်လၢကစၢ်ခီၣ်ထံးမဲာ်ညါ, ကဟဲစိာ်န့ၢ်က့ၤပှၤလၢတၢ်သူၣ်ခုသးခု တၢ်သူၣ်မံသးမုာ်လၢပှဲၤကသ့အဂီၢ်န့ၣ်, ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ယွၤပှၤဂီၢ်မုၢ်ခဲလၢာ်လၢအဟဲ, တၢ်ဟဲဒီးတၢ်က့ၤကမ့ၢ်တၢ်လၢလီၤဆီကပှဲၤက့ၤဒီးကစၢ်ယွၤအကလုၢ်ကထါ, တၢ်သူၣ်ခုသးခုအဂီၢ်န့ၣ် ပျဲကစၢ်သးမုၢ်စီဆှံမၤတၢ်လၢပဝဲသ့ၣ်တဖၣ် တဂၤဘၣ်တဂၤပပူၤစ့ၢ်ကီးန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ မ့ၣ်အူဖးဆါခဲလၢာ်, ပာ်လီၤလၢကစၢ်ခီၣ်ထံးမဲာ်ညါ ဃုာ်ဒီးပှၤလၢကမၤသကိးတၢ်ခဲလၢာ် ယွၤပှၤဂီၢ်မုၢ်ခဲလၢာ် ပအးလီၤဒီးလုၢ်ထီၣ်က့ၤန့ၣ်လီၤ. ဆိၣ်ဂ့ၤဒီးမၤစၢၤပှၤ ပၢဒီးပၢၤက့ၤပတၢ်အိၣ်မူန့ၣ်တက့ၢ်. လၢခရံာ်ကစၢ်မံၤအဃိ ပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးလီၤ. ကစၢ်ယွၤဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး, ဒီးပှၤလၢစံးထီၣ်ပတြၢၤကစၢ်ယွၤ ဒီးပှၤလၢနၢ်ဟူတၢ်စံးထီၣ်ပတြၢၤအသီၣ်သ့ၣ်တဖၣ် ကိးဂၤဒဲးထူထူတီတီန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဖဲလီၤက့ၤတၢ်ဆၢကတီၢ် လၢပှၤပၢၤလီၢ်ဆ့ၣ်နီၤ ပပုၢ်ဒ့မုၣ် သရၣ်မုၣ်ဘူၣ်အ့ၣ်ထူအစုပူၤ လၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤဒီးပကလဲၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဆၢကတီၢ်န့ၣ်လီၤ. ဒီးတၢ်အဆၢကတီၢ်ဒီးပကရူၢ်သကိးပကျဲးစၢးကရၢမိထူၣ်လၢအမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လၢတၢ်သးတဖျၢၣ်ဃီပကရူၢ်သကိး လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ခဲအံၤလၢတၢ်ကစီၣ်အဂီၢ် ယကဖးထီၣ်လံာ်စီဆှံ ဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ကတိၤဒိအဆၢဒိၣ် 17 အဆၢဖိ 22, ကတိၤဒိအဆၢဒိၣ် 17 အဆၢဖိ 22, သးလၢအခုန့ၣ် မၤဂ့ၤပနီၢ်ခိလီၤ. မ့မ့ၢ်သူၣ်ကၢ်သးလီၤန့ၣ် ဒုးဃ့ထီကွံာ်ပဃံပကွဲလီၤ. သးလၢအခုန့ၣ် မၤဂ့ၤပနီၢ်ခိလီၤ. မ့မ့ၢ်သူၣ်ကၢ်သးလီၤန့ၣ် ဒုးဃ့ထီကွံာ်ပဃံပကွဲလီၤ. ဒီးခဲအံၤလၢပဝဲကမျၢၢ်ခဲလၢာ်အဂီၢ် ပကသးဝံၣ်စံးထီၣ်ပတြၢၤသကိးယွၤလၢထါအသီ 308, ထါအသီ 308, ယ့ၣ်ၡူးမ့ၢ်လၢာ်ဂၢၢ်, ယ့ၣ်ၡူးမ့ၢ်လၢာ်ဂၢၢ် အိၣ်ဝဲဒၣ်သၢဆၢန့ၣ်လီၤ. ပမ့ၢ်ထံၣ်အီၤပှံသးစူၤ ဒီးဂဲၤဆၢထၢၣ်သးဝံၣ်ဘၣ်သကိးကိးဆၢဒၢန့ၣ်တက့ၢ်. ဒိၣ်မးန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢ ပှၤလၢကဟ့ၣ်လုၢ်အီၣ်လုၢ်အီ ဟ့ၣ်ခီန့ၢ်ပှၤလၢကစၢ်အကလုၢ်ကထါလၢသရၣ်လၢၢ်မူစုပူၤန့ၣ်လီၤ. တၢ်ဘျုးလီၤနီၤ, နံၤလၢအဂ့ၤ, ဟါလၢအဂ့ၤ, ဂီၤလၢအဂ့ၤ, နၤလၢအဂ့ၤလီၤနီၤ. သးခုစံးဘျုးဘၣ်ကစၢ်ယွၤဒိၣ်မးနီၤ လၢဒိးန့ၢ်ဘၣ်ကဒီးတၢ်ဆၢကတီၢ် တၢ်ခွဲးဂ့ၤယာ်ဘၣ်သီတဘျီလီၤ. ဒီးတၢ်လၢယၤန့ၣ် ယသးဝံၣ်ဒၣ်မ့ၢ်တမုာ်န့ၣ် ယအဲၣ်ဒိးသးဝံၣ်တၢ်တဆၢဘၣ်နီၤ. ယအဲၣ်ဒိးသးဝံၣ်ဒၣ်တၢ်သးဝံၣ်ဖိတယုၢ်, ဒီးတၢ်သးဝံၣ်ဖိတယုၢ်န့ၣ် ဘၣ်မနုၤလဲၣ်, ထီဘိန့ၣ် ယမ့ၢ်ဘၣ်လဲၤခီဖျိ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ယသးဝံၣ်အီၤဒီးကဲထီၣ်တၢ်သူၣ်မံသးမုာ်လၢယဂီၢ်, အဃိသတးဒီးယအဲၣ်ဒိးသးဝံၣ်စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်ဖိတယုၢ်ဘၣ်နီၤ. ယစံးဘျုးယွၤလၢအမၤစၢၤယၤထီဘိ, ဖဲယအိၣ်ယဲဒီးမဲာ်ထံမဲာ်နိ, သးပူၤပှဲၤဒီးတၢ်ဘၣ်ယိၣ်, တၢ်လီၤဘှါလၢတၢ်မၤကွၢ်အမံၤ, ဆီတန့ၢ်ယၤခါ, နဟ့ၣ်နဲၣ်ယၤလၢတၢ်ဂံၢ်တၢ်ဘါ, ဒီးစိကမီၤပဃာ်ယၤ. ယစံးဘျုးယွၤလၢအမၤစၢၤယၤထီဘိ, ဖဲယအိၣ်ယဲဒီးမဲာ်ထံမဲာ်နိ, သးပူၤပှဲၤဒီးတၢ်ဘၣ်ယိၣ်, တၢ်လီၤဘှါလၢတၢ်မၤကွၢ်အမံၤ, ဆီတန့ၢ်ယၤခါ, နဟ့ၣ်နဲၣ်ယၤလၢတၢ်ဂံၢ်တၢ်ဘါ, နစိကမီၤပဃာ်ယၤ. တဘျီဘျီ ယအိၣ်ဘၣ်ယဲလၢ တၢ်မုၢ်အကစၢၢ်ဒီခိၣ်, လဲၤစ့ၢ်ကီးယဲလၢတၢ်ဖီတၢ်ယာ်တြီနၤယိာ်, သးခုယဲဒၣ်လၢမုၢ်ဆါ, သးအုးစ့ၢ်ကီးလၢမုၢ်နၤ, ဘၣ်ဆၣ်ယွၤအဘျုးအဖှိၣ်န့ၣ် ဘၣ်လၢဒၣ်ယၤ. ပၢ်ယွၤဧၢ, ယသ့ၣ်ညါလၢနအဲၣ်ယၤဒိၣ်မး, ကသန့ၤယသးလၢနၤဒီး ကဟံးဃာ်နကလုၢ်ကထါ. ယစံးဘျုးယွၤလၢအမၤစၢၤယၤထီဘိ, ဖဲယအိၣ်ယဲဒီးမဲာ်ထံမဲာ်နိ, သးပူၤပှဲၤဒီးတၢ်ဘၣ်ယိၣ်, တၢ်လီၤဘှါလၢတၢ်မၤကွၢ်အမံၤ, ဆီတန့ၢ်ယၤခါ, နဟ့ၣ်နဲၣ်ယၤလၢတၢ်ဂံၢ်တၢ်ဘါ, နစိကမီၤပဃာ်ယၤ. တဘျီဘျီ ယအိၣ်ဘၣ်ယဲလၢ တၢ်မုၢ်အကစၢၢ်ဒီခိၣ်, လဲၤစ့ၢ်ကီးယဲလၢတၢ်ဖီတၢ်ယာ်တြီနၤယိာ်, သးခုယဲဒၣ်လၢမုၢ်ဆါ, ဘျုးကထါ တၢ်ဘျုးဒိၣ်မး, ပစံးဘျုးဘၣ်ကစၢ်ယွၤ, လၢကစၢ်ယွၤဆိၣ်ဂ့ၤပှၤ လၢပတၢ်အိၣ်မူ ပတၢ်လဲၤခီဖျိလီၤ. ဒီးတၢ်သးဝံၣ်ဖိတယုၢ်အံၤန့ၣ် ယဘၣ်ယသးဒိၣ်မး, ခီဖျိလၢ ဘၣ်မနုၤအဃိ ပဘၣ်လဲၤခီဖျိတၢ်ကီတၢ်ခဲ, ဖဲပလဲၤခီဖျိတၢ်နးတၢ်ဖှီၣ်အဆၢကတီၢ်န့ၣ် ကစၢ်ယွၤန့ၣ်အိၣ်ဒီးပှၤ. တၢ်သးဝံၣ်ဖိတဲဘၣ်ပှၤဒၣ်လၢ ကစၢ်ယွၤန့ၣ်မၤစၢၤပှၤထီဘိ, ဖဲပအိၣ်ဒီးမဲာ်ထံမဲာ်နိ, ဖဲပအိၣ်ဒီးတၢ်ဘၣ်ယိၣ်ဘၣ်ဘီ, ဖဲပအိၣ်ဒီးတၢ်သးလီၤဘှံးလီၤတီၤ, ဖဲပအိၣ်ဒီးတၢ်ဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးအါခါအဆၢကတီၢ်န့ၣ် ကစၢ်ယွၤအနီၢ်ကစၢ်ဒၣ်ဝဲန့ၣ် ဟ့ၣ်ပှၤတၢ်ဂံၢ်တၢ်ဘါ, ဟ့ၣ်ပှၤတၢ်စိတၢ်ကမီၤန့ၣ်လီၤ. တဘျီဘျီန့ၣ် ပအိၣ်ဘၣ်ဝဲဒၣ်လၢတၢ်မုာ်အဆၢကတီၢ်လီၤ. တဘျီဘျီန့ၣ် ပအိၣ်ဘၣ်ဝဲဒၣ်လၢတၢ်ဖှီၣ်အဆၢကတီၢ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤန့ၣ် ထီဘိန့ၣ်ဆိၣ်ဂ့ၤပှၤ, ဒီးကစၢ်ယွၤန့ၣ် ထီဘိန့ၣ်ဟ့ၣ်ပှၤတၢ်ဂံၢ်တၢ်ဘါ, ဟ့ၣ်ပှၤတၢ်စိတၢ်ကမီၤ, ဟ့ၣ်ပှၤသးအတၢ်သူၣ်မံသးမုာ်လီၤ. အဃိသတးဒီး တၢ်သးဝံၣ်ဖိတယုၢ်အံၤန့ၣ် ယသးဝံၣ်အီၤ ဖဲလၢယမ့ၢ်ဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲအဆၢကတီၢ်, တၢ်နးတၢ်ဖှီၣ် တၢ်တမုာ်အဆၢကတီၢ်န့ၣ် ယစံးထီၣ်ပတြၢၤဘၣ်ကစၢ်ယွၤ, တၢ်သးဝံၣ်ဖိတယုၢ်န့ၣ် ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢယဂီၢ်အါမးန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်စံးထီၣ်ပတြၢၤကစၢ်ယွၤလီၤ. တၢ်လၢတၢ်စံးထီၣ်ပတြၢၤကစၢ်ယွၤန့ၣ်မ့ၢ်ဒၣ်တၢ်စံၣ်တဲၤတဲလီၤခံယုၢ်တယုၢ်စ့ၢ်ကီးလီၤ. အဃိသတးဒီး ပစံးထီၣ်ပတြၢၤကစၢ်ယွၤစ့ၢ်ကီးန့ၣ် မ့ၢ်ဒၣ်တၢ်မၤလၤကပီၤကစၢ်ယွၤလၢ ပကတိၤကစၢ်ယွၤအကလုၢ်ကထါ ခီဖျိလၢတၢ်စံၣ်တဲၤတဲလီၤခံယုၢ်တယုၢ်န့ၣ်လီၤ. အဃိသတးဒီး ယတၢ်သးဝံၣ်တယုၢ်အံၤန့ၣ် မ့ၢ်တဘၣ်ဃးဒီးတၢ်ကစီၣ်ဘၣ်ဆၣ်သနာ်က့ဒီး ယနာ်သပှၢ်တၢၢ်လၢမိၢ်ပၢ်ဒီပုၢ်ဝဲၢ် သရၣ်သမါသ့ၣ်တဖၣ် အဝဲသ့ၣ်တဖၣ်ကဟံးန့ၢ်ဝဲဒၣ်တၢ်သးဝံၣ်ဖိအဖျၢၣ်ဝဲအံၤ ဒီးကဲထီၣ်တၢ်ဂံၢ်တၢ်ဘါလၢအဂီၢ်န့ၣ်လီၤ. တဟါညါအံၤစ့ၢ်ကီးန့ၣ် ယအဲၣ်ဒိးဟ့ၣ်ဂံၢ်ဘါ ဘၣ်ဃးဒီးကစၢ်ယွၤအကလုၢ်ကထါလၢ တၢ်ဂ့ၢ်မိၢ်ပှၢ် လၢကစၢ်ယွၤအကလုၢ်ကထါသၢထံၣ်လီၤ. သၢဘီလီၤ. ကစၢ်ယွၤအကလုၢ်ကထါသၢတီၤလီၤ. တၢတတီၤန့ၣ် မ့ၢ်က ပှၤပၢၤလီၢ်ဆ့ၣ်နီၤ ပာ်ဖျါထီၣ်ဝဲဒၣ်လံ လံာ်တၢ်ကတိၤဒိအဆၢဒိၣ် 17 ဒီးအဆၢဖိ 22 န့ၣ် ပာ်ဖျါထီၣ်ဝဲဒၣ်လၢ သးလၢအခုန့ၣ် မၤဂ့ၤပနီၢ်ခိလီၤ. မ့မ့ၢ်သူၣ်ကီၢ်သးလီန့ၣ် ဒုးဃ့ထီကွံာ်ပဃံပကွဲလီၤ. သးလၢအခုန့ၣ် မၤဂ့ၤပနီၢ်ခိလီၤ. မ့မ့ၢ်သူၣ်ကၢ်သးလီန့ၣ် ဒုးဃ့ထီကွံာ်ပဃံပကွဲလီၤ. အဝဲန့ၣ်လံာ်စီဆှံအခီၣ်ထံးတတီၤ, ဒီးခံတီၤတတီၤန့ၣ် ဖျါဖဲ လံာ်ထါစံးထီၣ်ပတြၢၤအယုၢ် ထါစံးထီၣ်ပတြၢၤအယုၢ် 27 အဆၢဖိ 14 ဖဲန့ၣ်, စံးထီၣ်ပတြၢၤအယုၢ် 27 အဆၢဖိ 14 တဲဘၣ်ပှၤလၢ မုၢ်လၢ်တၢ်လၢယွၤတက့ၢ်. ပာ်ဆူၣ်နဂံၢ်နဘါတက့ၢ်. ဒီးမ်အဒုးဆူၣ်ထီၣ်နဂံၢ် နသးအဂံၢ်အဘါတက့ၢ်. ဒီးမုၢ်လၢ်တၢ်လၢယွၤတက့ၢ်. အဝဲန့ၣ်လံာ်စီဆှံခံတီၤ, သၢတီၤတတီၤဒီးအကတၢၢ်တတီၤန့ၣ် ပာ်ဖျါထီၣ်ဝဲဒၣ်လၢ လံာ်သးသူၣ်ယုၢ်တၢ် အဆၢဒိၣ် 3 အဆၢဖိ 25, သးသူၣ်ယုၢ်တၢ်အဆၢဒိၣ် 3 အဆၢဖိ 25 တဲဘၣ်ပှၤလၢ ပှၤလၢအကွၢ်လီၤကစၢ်ယွၤအကျဲ, ပှၤလၢအသးဟူယွၤတဖၣ်န့ၣ် ယွၤမ့ၢ်တၢ်ဂ့ၤလၢအဂီၢ်လီၤ. အဝဲလံာ်စီဆှံဖိသၢဒ့ယၤဖီခိၣ်န့ၣ် ယအဲၣ်ဒိးပာ်လီၤဝဲဒၣ်တၢ်ဂ့ၢ်လီၤ. တၢ်ဂ့ၢ်န့ၣ် ယအဲၣ်ဒိးပာ်လီၤဝဲဒၣ်လၢတဲဘၣ်ပှၤလၢ တၢ်ကါဒိၣ်သၢမံၤလၢပဝဲပှၤကညီသ့ၣ်တဖၣ်အဂီၢ်, တၢ်ကါဒိၣ်သၢမံၤလၢပဝဲပှၤကညီသ့ၣ်တဖၣ်အဂီၢ်လီၤ. တၢ်လၢပဝဲပှၤကညီန့ၣ် ကစၢ်ယွၤတ့လီၤပှၤဒ်အက့ၢ်အဂီၤဒၣ်ဝဲအသိးလီၤ. ဒီးပသ့ၣ်ညါဘၣ်စ့ၢ်ကီးလံ ပမ့ၢ်ပှၤကညီဒီးပအိၣ်ဒီးပတၢ်သ့ၣ်ညါဒၣ်ပဝဲ, အဃိသတးန့ၣ်န့ၣ် ပကဘၣ်သ့ၣ်ညါဝဲဒၣ်, ဒီးကစၢ်ယွၤအတၢ်ဂ့ၢ်ကလုၢ်ကထါတဲဘၣ်ပှၤလီၤ. တၢ်ဂ့ၢ်လၢအတဲဘၣ်ပှၤန့ၣ် တၢ်ကါဒိၣ်သၢမံၤလၢပဝဲပှၤကညီအဂီၢ်, တၢတမံၤန့ၣ်တဲဘၣ်ပှၤလၢသးအသဟီၣ်, သးအသဟီၣ်, ခံမံၤတမံၤန့ၣ်တဲဘၣ်ပှၤလၢ လဲၤတၢ်လၢတၢ်ဘၣ်ကစၢ်ယွၤအသးအပူၤ, သၢမံၤတမံၤန့ၣ် ပာ်ဖျါထီၣ်ဝဲဒၣ်လၢ မုၢ်လၢ်တၢ်လၢကစၢ်ယွၤ, အဝဲန့ၣ်ပာ်ဖျါထီၣ်ဝဲဒၣ် တၢ်ဂ့ၢ်ဖိသၢဘီလီၤ. ယအဲၣ်ဒိးယဂံၢ်ဘါဝဲဒၣ် ခီဖျိလၢ လံာ်စီဆှံဖိသၢဒ့ယၤအဖီခိၣ်, တၢတဒ့န့ၣ် မ့ၢ်ကပာ်ဖျါတ့ၢ်ဝံၤလံ, လံာ်တၢ်ကတိၤဒိအဆၢဒိၣ် 17 အဆၢဖိ 22 ဖဲန့ၣ်, သးလၢအခုန့ၣ် မၤဂ့ၤပနီၢ်ခိလီၤ. မ့မ့ၢ်သူၣ်ကၢ်သးလီန့ၣ် ဒုးဃ့ထီကွံာ်ပဃံပကွဲလီၤ. ပာ်ဖျါထီၣ်ဝဲဒၣ် ဘၣ်ဃးဒီးသးအသဟီၣ်, ပသးအသဟီၣ်, ပယီၤဖိအတၢ်ကတိၤတဲဝဲဒၣ်လၢ စိတ်ဓာတ်, စိတ်ဓာတ် အခဲအံၤန့ၣ် ပှၤဘၣ်တၢ်ဆူးတၢ်ဆါတဂၤ ဘၣ်ကွၢ်ဆၢၣ်မဲာ်တၢ်ဆါလီၤ. ဒီးဖဲလၢအဝဲဘၣ်ကွၢ်ဆၢၣ်မဲာ်တၢ်ဆါအဆၢကတီၢ်န့ၣ် ပကထံၣ်ဘၣ်ဝဲဒၣ် လၢအဝဲ အသးသဟီၣ်တဂ့ၤအဃိသတးန့ၣ် ပကထံၣ်ဘၣ်ဝဲဒၣ်လၢ အဝဲန့ၣ်ဘျါကီဒီးသံဝဲဒၣ်ချ့န့ၣ်လီၤ. ဘျါကီဒီးသံဝဲဒၣ်ချ့န့ၣ်လီၤ. တဘျီဘျီတကြၢးသံဒၣ်လဲာ်န့ၣ် ခီဖျိလၢအဝဲအသးသဟီၣ် ခီဖျိလၢအဝဲအစိတ်ဓာတ်ကျအဃိသတးန့ၣ် သံဝဲဒၣ် ချ့န့ၣ်လီၤ. နတကြၢးသံဘၣ်ပှၤတဂၤအံၤ နကွၢ်န့ၣ် နကွၢ်တဘျီဃီန့ၣ် နထံၣ်အီၤလၢပှၤတဂၤအံၤန့ၣ် တကြၢးသံဘၣ်. ဘၣ်ဆၣ်သနာ်က့ဒီး သးအသဟီၣ်ဝဲန့ၣ် စှၤလီၤကွံာ်လၢ အတၢ်အိၣ်မူတၢ်လဲၤခီဖျိအပူၤအဃိသတးန့ၣ် ကြၢးသံဝဲဒၣ်, တကြၢးသံဒၣ်လဲာ်သံဝဲဒၣ်န့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ် ပှၤတနီၤန့ၣ်အိၣ်ဝဲဒၣ်လီၤ. ကဘၣ်သံလီၤ နထံၣ်ဝဲဒၣ်လၢပှၤတဂၤအံၤန့ၣ် ကဘၣ်သံလီၤ တၢ်မုၢ်လၢ်တအိၣ်လၢၤဘၣ်. ဘၣ်ဆၣ်သနာ်က့ဒီး ခီဖျိလၢအဝဲအသးအသဟီၣ်ဆူၣ် အသးအသဟီၣ်ဂ့ၤ အစိတ်ဓာတ်ခိုင်မာအဃိသတးန့ၣ် ပှၤတဂၤအံၤကြၢးသံဒၣ်လဲာ်န့ၣ် တသံဘၣ် အိၣ်ဝဲဒၣ်. အဝဲန့ၣ်ပာ်ဖျါထီၣ်ဝဲဒၣ် ပတၢ်အိၣ်မူတၢ်လဲၤခီဖျိလၢ ပသးအသဟီၣ် လၢပဘၣ်လဲၤခီဖျိအပူၤလီၤ. မုၢ်ဂီၤကၢၢ် ပမိၢ်ဒိၣ် အဝဲနီၢ်ကစၢ်ဒၣ်ဝဲဟ့ၣ်ဂံၢ်ဘါ အူအသးလီၤ. ဒီးယထံၣ်ဘၣ်ဝဲဒၣ်အဝဲအတၢ်အိၣ်မူန့ၣ် ယအဲၣ်ဒိးတဲဝဲဒၣ်တစဲး အဝဲအသးအသဟီၣ်ဆူၣ် အသးအသဟီၣ်ဂ့ၤ ယဟဲက့ၤတုၤသီသီခါန့ၣ် ယထံၣ်အဝဲဃဲၤကျိနၤလီၤဒ်သိး ပကတဲလဲၣ် နကဝံၤထီၣ်စ့ၢ်ကီးန့ၣ် ကဟးဝဲဒၣ်န့ၣ် အဂီၢ်တလၢ တၢ်ဂံၢ်တၢ်ဘါတလၢတပှၢ်. ပှၤကညီအတၢ်ထံၣ် ပှၤကညီအတၢ်ကွၢ်န့ၣ် ပှၤတဂၤအံၤန့ၣ် ပကတဲလဲၣ် ကသံလီၤ. ပထံၣ်ပကွၢ်ဒီးပပလၢၢ်ဘၣ်လၢပမိၢ်ဒိၣ်တဂၤအံၤန့ၣ် ပတၢ်ဆိကမိၣ်နုာ်လီၤ မ့ၢ်ဘၣ်ကအိၣ်မူလဲၣ်ဧါ. ဘၣ်ဆၣ်သနာ်က့ဒီး မိၢ်တဂၤအံၤ အဝဲအသးအသဟီၣ်ဆူၣ် အစိတ်ဓာတ်ခိုင်မာအဃိသတးန့ၣ် ပထံၣ်ဘၣ်ဝဲဒၣ်လၢ အဝဲအဂံၢ်အဘါပှဲၤထီၣ်ဝဲဒၣ် ဒီးအိၣ်ဆူၣ်ထီၣ်က့ၤဘၣ်ဝဲဒၣ် ပထံၣ်ဘၣ်ဝဲဒၣ်လၢဂဲၤဆၢထၢၣ်ဝဲဒၣ်လၢပမဲာ်ညါဒီးအူဘၣ်အသးလီၤ. မ့မ့ၢ်ပပၢ်ဒိၣ်ဝဲနီၢ်ကစၢ်ဒၣ်ဝဲန့ၣ် ယထံၣ် ယဟဲက့ၤတုၤထီဘိန့ၣ် အဝဲန့ၣ်မ့ၢ်ထံၣ်ယၤန့ၣ် ပကတဲလဲၣ် အဲၣ်ယၤဘၣ်နီၤ. ထီဘိန့ၣ် အဝဲန့ၣ် ကတိၤတၢ်ဒီးယၤ ထီဘိန့ၣ်နံၤကမှံလီၤ. ဒီးယကွၢ်န့ၣ်တလီၤဂာ်ဒ်သိးပှၤဆူးပှၤဆါဘၣ်, တၢ်ဆါတအိၣ်လၢအပူၤတၢ်နီတမံၤဘၣ်. ဘၣ်ဆၣ်သနာ်က့ဒီး ခီဖျိလၢထံၣ်ဘၣ်ဝဲဒၣ်တၢ်ဆါအဆၢကတီၢ်န့ၣ် အသးသဟီၣ်ဝဲန့ၣ် စှၤလီၤကွံာ်ဝဲဒၣ်ဒီး ပကတဲလၢအဖုၣ်ဒီးအဝဲအတၢ်အိၣ်မူန့ၣ် ပကတဲလၢ ကတၢၢ်ကွံာ်ဝဲဒၣ်ဘၣ်နီၤ. အဝဲန့ၣ်ပာ်ဖျါထီၣ်ဝဲဒၣ်လၢ ပှၤကညီတဂၤအတၢ်အိၣ်မူ အသးအသဟီၣ်ဆူၣ် အသးအသဟီၣ်စှၤလီၤအိၣ်ဝဲဒၣ်အသိးန့ၣ်လီၤ. လံာ်စီဆှံအပူၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်လၢစံၣ်ညီၣ်ကွီၢ်ဆၢဒိၣ် 4 ပူၤန့ၣ် ပာ်ဖျါထီၣ်ဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မၤတၢ်အၢတၢ်သီအဃိသတးန့ၣ် ဘၣ်တၢ်ဆါလီၤကွံာ်အစု ပှၤကနၤဧၣ်ဖိသ့ၣ်တဖၣ် ပှၤကနၤဧၣ်ဖိသ့ၣ်တဖၣ်အစုပူၤဒီး ဘၣ်တၢ်ဆီၣ်ဘံၣ်ဆီၣ်ဘၢအီၤ, ဘၣ်တၢ်မၤအၢမၤသီအီၤ လၢအနံၣ် 40 အတီၢ်ပူၤ, ဖဲတၢ်ဆၢကတီၢ်ဖဲန့ၣ် ပှၤပိာ်ခွါသ့ၣ်တဖၣ်န့ၣ် ကဲစံၣ်ညီၣ်ကွီၢ်အဂီၢ်န့ၣ် ကဲဝဲဒၣ်တဘူၣ်ဘၣ်, ကဲဝဲဒၣ်တဘူၣ်ဘၣ်. ဘၣ်မနုၤအဃိသတးန့ၣ် မ့ၢ်လၢအဝဲသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢ ပှၤကနၤဧၣ်ဖိသ့ၣ်တဖၣ်န့ၣ် ကဟဲမၤအၢမၤသီအီၤအဃိလီၤ. ပှၤကကဲစံၣ်ညီၣ်ကွီၢ်ဖဲန့ၣ်အဆၢကတီၢ်န့ၣ် ပှၤကဲဝဲဒၣ်တဘူၣ်ဘၣ်. ဖဲန့ၣ်န့ၣ် ပှၤဂဲၤဆၢထၢၣ်ဝဲဒၣ်တဂၤလၢအမ့ၢ်ဝဲဒၣ် နီၢ်ဒဘိရၣ်, နီၢ်ဒဘိရၣ်အဝဲနီၢ်ကစၢ်ဒၣ်ဝဲန့ၣ် ထံၣ်ဝဲဒၣ်လၢ စံၣ်ညီၣ်ကွီၢ်ဝဲအံၤမ့ၢ်တအိၣ်ဝဲဒၣ်လၢ အဝဲသ့ၣ်အသိးအကျါန့ၣ် ပှၤပၢတၢ်တအိၣ်မ့ၢ်တအိၣ်ဘၣ်အဃိသတးန့ၣ် အံၣ်စရ့လးဖိသ့ၣ်တဖၣ်အံၤန့ၣ် ကအိၣ်က့ၤဒီးတၢ်ကီတၢ်ခဲ ခီဖျိလၢအခိၣ်အနၢ်တအိၣ်အဃိလီၤ. အန့ၣ်ပာ်ဖျါထီၣ်ဝဲဒၣ် နီၢ်ဒဘိရၣ်အဝဲနီၢ်ကစၢ်ဒၣ်ဝဲန့ၣ်ထံၣ်ဝဲဒၣ် စံၣ်ညီၣ်ကွီၢ်မ့ၢ်တအိၣ်ဝဲဒၣ်လၢပှၤသ့ၣ်တဖၣ်အကျါန့ၣ် တၢ်ကီတၢ်ခဲကအိၣ်ဝဲဒၣ်လၢပှၤသ့ၣ်တဖၣ်အဂီၢ်လီၤ. အဃိသတးဒီးလၢတၢ်န့ၣ်အဃိသတးန့ၣ် နီၢ်ဒဘိရၣ်အဝဲနီၢ်ကစၢ်ဒၣ်ဝဲန့ၣ် ပာ်ဆူၣ်ထီၣ်အသး ဒီးအဝဲကဲထီၣ်ဝဲဒၣ်စံၣ်ညီၣ်ကွီၢ် ဒီးလၢအဝဲဒၣ်ကဲထီၣ်ဒီးစံၣ်ညီၣ်ကွီၢ်အဆၢကတီၢ်န့ၣ် ရ့ဒီးကစၢ်ယွၤအါအဃိသတးဒီး အဝဲန့ၣ်ကဲထီၣ်ဝဲဒၣ် ဝံမုာ်ဒီးထံၣ်စိတၢ်လၢ ပကတဲလဲၣ်ကဘၣ်မၤတၢ်ဒ်လဲၣ်ဒ်လဲၣ် ခီဖျိလၢကစၢ်ယွၤန့ၣ်လီၤ. ခီဖျိလၢတၢ်ဒ်န့ၣ်အဃိသတးန့ၣ်န့ၣ် အဝဲမၢဝဲဒၣ်အံၣ်စရ့လးအသုးခိၣ်လၢအမ့ၢ်ဝဲဒၣ်စီၤဘၤရး အဝဲလၢကဘၣ်လဲၤဒုးဝဲဒၣ် ပှၤကနၤဧၣ်ဖိလီၤ. ဖဲန့ၣ်စီၤဘၤရးနီၢ်ကစၢ်ဒၣ်ဝဲန့ၣ် ပျံၤတၢ်, တဲအီၤလၢ ဒုးတဘူၣ်ဘၣ်, တၢ်လဲၤဒုးတဘူၣ်ဘၣ်, ပျံၤတၢ်, လဲၤဒုးဝဲဒၣ်တဘူၣ်ဘၣ်, ဘၣ်ယိၣ်လၢပှၤကမၤအၢမၤသီပှၤလၢ ဘၣ်ယိၣ်လၢပှၤကမၤကီမၤခဲအီၤအဃိသတးန့ၣ် ပျံၤတၢ်အဃိသတးန့ၣ် လဲၤဝဲဒၣ်တဘူၣ်ဘၣ်. ဘၣ်ဆၣ်သနာ်က့ဒီး နီၢ်ဒဘိရၣ်တဲအီၤ, ကစၢ်ယွၤဃုထၢအီၤလၢကဘၣ်လဲၤဒုးပှၤကနၤဧၣ်ဖိလီၤ. ဖဲန့ၣ်စီၤဘၤရးတဲအီၤ, နမ့ၢ်တလဲၤဒုး, နမ့ၢ်တလဲၤတၢ်ဒီးယၤ, နမ့ၢ်တလဲၤဒုးဒီးယၤဒီး ယတလဲၤဘၣ်. အဝဲနီၢ်ကစၢ်ဒၣ်ဝဲန့ၣ် ခီဖျိလၢပာ်ဂံၢ်ပာ်ဘါသးလၢ နီၢ်ဒဘိရၣ်ပိာ်မုၣ်, ပာ်ဂံၢ်ပာ်ဘါသးလၢ တဲဝဲဒၣ်လၢနမ့ၢ်တလဲၤဒီးသးန့ၣ် တၢ်တလဲၤဒုးဘၣ်, တၢ်တလဲၤဒုးဘၣ်. ဖဲန့ၣ်န့ၣ် နီၢ်ဒဘိရၣ်တဲအီၤလၢ ယကလဲၤဘၣ်ဆၣ် ကနၤဧၣ်အသုးခိၣ် စီၤၡံစရၤမ့ၢ်လီၤလၢ ပှၤပိာ်မုၣ်အဃိသတး တၢ်ကမၤအသးလၢနဂီၢ်ဒ်လဲၣ်. တဲဝဲဒၣ် စီၤဘၤရး, ယမ့ၢ်လဲၤန့ၣ်န့ၣ် ကနၤဧၣ်အသုးခိၣ် စီၤၡံစရၤန့ၣ် အဝဲမ့ၢ်လီၤလၢပှၤပိာ်မုၣ်အဂီၢ်အဃိသတးန့ၣ် တၢ်ကမၤအသးလၢနဂီၢ်. လၢနမံၤလၢပှၤကတဲလၢ အိ နမ့ၢ်စီၤပၤဒီတဂၤညါ နမ့ၢ်ခိၣ်နၢ်ဒီတဂၤညါလၢ နကလဲၤဒုးဒၣ်ဝဲ နလဲၤဒုးတဘူၣ်ဧါ. ပှၤကတဲနၤလၢပိာ်မုၣ်ဒၣ်လဲာ်န့ၣ် လဲၤဒုးဝဲဘူၣ်ဘၣ် ပှၤကတဲနၤဘၣ်နီၤ. အဝဲတဲဝဲဒၣ်ဒ်န့ၣ်. ဖဲန့ၣ်န့ၣ် စီၤဘၤရးအဝဲနီၢ်ကစၢ်ဒၣ်ဝဲတကနၣ်ဝဲဘၣ်. နမ့ၢ်လဲၤမးဒီးယကလဲၤလီၤ. အဝဲတဲဝဲဒၣ် နမ့ၢ်လဲၤမးဒီးယကလဲၤလီၤ. ဖဲန့ၣ်န့ၣ် ပမ့ၢ်တဲလၢအပူၤဒီး ပ နီၢ်ဒဘိရၣ်လဲၤဒုး ကနၤဧၣ်အသုးခိၣ်ဒီးစီၤၡံစရၤလၢခံကတၢၢ်န့ၣ် စီၤၡံစရၤဘၣ်တၢ်မၤသံအီၤလၢပိာ်မုၣ်တဂၤန့ၣ်လီၤ. အဝဲအံၤန့ၣ်ပာ်ဖျါထီၣ်ဒၣ်လၢ နီၢ်ဒဘိရၣ်အဝဲနီၢ်ကစၢ်ဒၣ်ဝဲန့ၣ်မ့ၢ်ပှၤတဂၤလၢအရ့သးဒီးကစၢ်ယွၤ မ့ၢ်ပှၤတဂၤလၢအသးအသဟီၣ်ဆူၣ်ခီဖျိလၢ အစိတ်ဓာတ်ခိုင်မာလၢအတၢ်အိၣ်မူတၢ်လဲၤခီဖျိလၢ ဂဲၤဆၢထၢၣ်ဒ်ခိၣ်နၢ်တဂၤအသိး, ဒ်သိးပှၤဂီၢ်မုၢ်သ့ၣ်တဖၣ်ကပူၤဖျဲးလၢအတၢ်ကီတၢ်ခဲ, ပှၤဂီၢ်မုၢ်တဖၣ်အမဲာ်သုတ ပကတဲလဲၣ် အိၣ်လၢလီၢ်ခံအဂီၢ်န့ၣ်န့ၣ် အဝဲန့ၣ်ဂဲၤဆၢထၢၣ်ဝဲဒၣ်ဒူဒူ ဒီးမၤတံာ်ဝဲဒၣ်ဒူဒူန့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ်. အဃိသတးဒီးမုၢ်မဆါတနံၤညါဒီပုၢ်ဝဲၢ်သ့ၣ်ဧၢ, ပအိၣ်လၢတၢ်လီၢ်ဖဲအံၤကိးဒံနီၢ်ဂၤဒဲးလီၤ. ပဘၣ်လဲၤခီဖျိ ပဟဲအိၣ်ကဒုဘၣ်လၢတၢ်လီၢ်ဖဲအံၤန့ၣ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တဂၤတမံၤတဂၤတမံၤလီၤ. တနီၤဒုဒီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလၢတၢ်လီၤမုၢ်လီၤမၢ်သ့ၣ်တဖၣ်စ့ၢ်ကီးန့ၣ် ကအိၣ်ဝဲဒၣ်, ဒီးအသးသဟီၣ်န့ၣ် ကစၢ်လီၤကွံာ်ဝဲဒၣ်အိၣ်ဝဲဒၣ်အသိးလီၤ. ပှၤလၢအတကွၢ်ဆၢၣ်မဲာ်ဘၣ်ဒီးအသးသဟီၣ်စ့ၢ်ကီး ကဆူၣ်ထီၣ်ဝဲဒၣ်သ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးဒီး ပကဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤန့ၣ်ထီဘိန့ၣ်လဲၤတၢ်ဒီးပှၤလီၤ. ဖဲလၢတခုလၢပဟဲဘၣ်လၢတၢ်လီၢ်ဖဲအံၤအဆၢကတီၢ်န့ၣ် မဟါတနွံအိၣ်ဘှံးနံၤ မုၢ်ဆါခီတၢ်ဘါ, ဒီးပဘါယွၤ, ဒီးပဘါယွၤလီၤဒီးပှၤတဲဝဲဒၣ်လၢ ပှၤတၢ်မုၢ် တၢ်ဟဲလီၤလၢန့ၣ် မဒုမဒုလီၤဒီးမုၢ်ဂၤတဂၤအဝဲ ပကတဲလၢအနှလုံးသ့ၣ်တဖၣ်တဂ့ၤဘၣ်, ဒီးအဝဲန့ၣ်အသးကိၢ်တၢ်လၢအဖိသ့ၣ်တဖၣ်အဂီၢ်, ဒီးယကွၢ်နီၤ ပဘါယွၤအဆၢကတီၢ်န့ၣ် အဝဲနီၢ်ကစၢ်ဒၣ်ဝဲန့ၣ် ဟးဝ့ၤဝီၤလၢတၢ်ဘါယွၤကၠိပပူၤဒီး ကိးထီၣ်ဝဲဒၣ်အဖိအဝၤသ့ၣ်တဖၣ် မ့ၢ်ဟဲက့ၤ, ဒီးကမၢဒၣ်လၢအဃ့ၢ်ပူၤဖျဲးအသးန့ၣ်, ဒီးပှၤဟဲဒုးပှၤဟဲယံၤတစဲး, ဘၣ်ဆၣ်နာ်က့ဒီးဖဲန့ၣ်ပဘါယွၤအဆၢကတီၢ်န့ၣ် ပှၤပၢၤလီၢ်ဆ့ၣ်နီၤပပၢ်သရၣ်ဝဲနီၢ်ကစၢ်ဒၣ်ဝဲတဲဒၣ်လၢ ပဘါကစၢ်ယွၤလီၤ, ပဘၣ်စံးထီၣ်ပတြၢၤကစၢ်ယွၤ, ဘၣ်မၤလၤကပီၤကစၢ်, ပကမၤလၤကပီၤလီၤ, မ့ၢ်ဘၣ်လဲၤဒ်လဲၣ်ဒ်လဲၣ်, မ့ၢ်ဘၣ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ် ပကလဲၤခီဖျိလီၤဘၣ်. အဝဲဟ့ၣ်ဂံၢ်ဘါဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ် ဘၣ်ဆၣ်နာ်က့ဒီးပှၤဟးထီၣ်တဂၤတဂၤတဂၤ, ပှၤအိၣ်ဒံးတၢ်စှၤဂၤလီၤ. ဒီးယကွၢ်ဒီးကဲထီၣ်ဝဲဒၣ်တၢ်သးတမုာ်, တၢ်သးတမုာ်ဘၣ်မနုၤအဃိသတးလဲၣ်န့ၣ် ခီဖျိလၢပနၢ်ဟူဘၣ်တၢ်ဒ်အံၤအဃိသတးန့ၣ် ပသးအဂံၢ်အဘါကွံာ်စှၤလီၤကွံာ်ဝဲဒၣ်. ပသးသဟီၣ်ဝဲန့ၣ် တဆူၣ်ထီၣ်ဝဲဒၣ်လၢပကဘၣ်ရ့လိာ်သးဒီးကစၢ်ယွၤဘၣ်, ပဘၣ်တမၤလၤကပီၤကစၢ်ယွၤဘၣ်. ပဘါယွၤဝံၤဒီးဝံၤ ပတၢၢ်တဂၤတကျိၤတဂၤတကျိၤလီၤ. ယၤသး ပဟဲတူၢ်ဘၣ်ဝဲဒၣ်လၢတၢ်လီၢ်ဖဲဒီး ပထံၣ်ဘၣ်ဝဲဒၣ်လၢ ကစၢ်ယွၤအတၢ်ဆိၣ်ဂ့ၤ ကစၢ်ယွၤအတၢ်ကတဲာ်ကတီၤ, ပသးမံစှၤဘၣ်ဆၣ်နာ်က့ဒီးကစၢ်ယွၤအိၣ်ဒီးပှၤ, ပသးမံဆူၣ်ဘၣ်ဆၣ်က့ဒီးကစၢ်ယွၤအိၣ်ဒီးပှၤအဃိသတးဒီး ပကဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤဒီး ဒ်သိးကစၢ်ယွၤကဟ့ၣ်ဆူၣ်ထီၣ်ပဂံၢ်ပဘါလၢပတၢ်အိၣ်မူထီဘိအဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအအိၣ်မူလၢတၢ်ဘၣ်ကစၢ်ယွၤအသးအပူၤနီၢ်နီၢ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢတဘီ, ခံဘီတဘီန့ၣ်န့ၣ် တဲဘၣ်ပှၤလၢ လဲၤတၢ်လၢတၢ်ဘၣ်ကစၢ်ယွၤအသးအပူၤ, လဲၤတၢ်လၢတၢ်ဘၣ်ကစၢ်ယွၤအသးအပူၤ, မုၢ်က လံာ်စီဆှံ တတီၤ ခံတီၤတတီၤန့ၣ် တဲဘၣ်ပှၤလၢ တၢ်သယုၢ်တၢ်အဆၢဒိၣ် 3 အဆၢဖိ 25 ဖဲန့ၣ် ပှၤလၢအကွၢ်လၢ်ကစၢ်ယွၤအကျဲ, ပှၤလၢအသးဃုယွၤတဖၣ်န့ၣ် ယွၤမ့ၢ်တၢ်လၢတၢ်ဂ့ၤလၢအဂီၢ်လီၤ. ပှၤလၢအကွၢ်လၢ်ကစၢ်ယွၤအကျဲ ဒီးပှၤလၢအသးဃုကစၢ်ယွၤတဖၣ်န့ၣ် ကစၢ်ယွၤန့ၣ်မ့ၢ်တၢ်ဂ့ၤလၢအဂီၢ်န့ၣ်လီၤ. ကစၢ်ယွၤဒုဒီး အဲၣ်ဒိးဝဲဒၣ်လၢပကဘၣ်လဲၤတၢ်လၢတၢ်ဘၣ်အသးလီၤ. ယွၤဒုအဲၣ်ဒိးဝဲဒၣ်လၢပကဘၣ်လဲၤတၢ်လၢတၢ်ဘၣ်အသးလီၤ. ဘၣ်ဆၣ်သနာ်က့ဒီး တဘျီတခီၣ်ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိးန့ၣ်န့ၣ် ပလဲၤတၢ်လၢတၢ်ဘၣ်ပသးအိၣ်ဝဲဒၣ်, ပမၤတၢ်လၢတၢ်ဘၣ်ပသးစ့ၢ်ကီးန့ၣ်အိၣ်ဝဲဒၣ်. အဃိသတးဒီးပကဘၣ်ပာ်သူၣ်ပာ်သး, ယွၤဟ့ၣ်ဂံၢ်ဘါပှၤလၢ ပကဘၣ်ကွၢ်လၢ်အကျဲ, ဒီးပကဘၣ်ဃုကစၢ်ယွၤ, တၢ်ဝဲန့ၣ်မ့ၢ်တၢ်ဂ့ၤလၢ ပဝဲသ့ၣ်တဖၣ်အဂီၢ် လၢယွၤအဂီၢ်စ့ၢ်ကီးန့ၣ်မ့ၢ်တၢ်ဂ့ၤလီၤ. အဃိသတးဒီးပကဘၣ်ပာ်သူၣ်ပာ်သး, ဒ်န့ၣ်အသိးလီၤ ပကဘၣ်လဲၤတၢ်လၢတၢ်ဘၣ်ကစၢ်ယွၤအသးလီၤ. စီၤဒၤဝံးကလဲၤဒုးဝဲဒၣ်စီၤကၤလံၤအါအဆၢကတီၢ်န့ၣ်န့ၣ် လဲၤလၢအဂံၢ်အဘါတသ့ဘၣ်, မၤလၢအဂံၢ်အဘါတသ့ဘၣ်, လဲၤလၢတၢ်ဘၣ်ကစၢ်ယွၤအသးအပူၤနီၢ်နီၢ်အဃိသတးန့ၣ် အဝဲနီၢ်ကစၢ်ဒၣ်ဝဲန့ၣ် မၤနၢၤကွံာ်တၢ်, ဒီးမၤနၢၤကွံာ်ဝဲဒၣ်ဒုၣ်ဒါလၢအဝဲအဂီၢ်န့ၣ်လီၤ. ဒ်န့ၣ်အသိးလီၤ စီၤယိၤဘးအတၢ်အိၣ်မူစ့ၢ်ကီးန့ၣ် ပနၢ်ဟူဘၣ်ထီဘိလီၤ. အဝဲဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ် တၢ်ဆူးတၢ်ဆါတုၤဒၣ်လဲာ်လၢ ပမ့ၢ်ကွၢ်လၢပှၤကညီအမဲာ်အတၢ်ထံၣ်န့ၣ် ပသးတလီၤဃီဘၣ်, အမါဒၣ်လဲာ်န့ၣ် တအၢအီၤစ့ၢ်ကီးအိၣ်ဝဲဒၣ်. ဘၣ်ဆၣ်သနာ်က့ဒီး စီၤယိၤဘးအဝဲနီၢ်ကစၢ်ဒၣ်ဝဲန့ၣ် တအိၣ်မူလၢတၢ်ဘၣ်အသးဘၣ်, အိၣ်မူလၢတၢ်ဘၣ်ကစၢ်ယွၤအဃိသတးဒီး လၢခံန့ၣ် အဝဲမၤနၢၤတၢ် ဒီးဘၣ်ဆိၣ်ဂ့ၤအါန့ၢ်ဒံးအလီၢ်လီၤ. အဝဲန့ၣ်ပာ်ဖျါထီၣ်ပှၤလၢအလဲၤတၢ်လၢတၢ်ဘၣ်ကစၢ်ယွၤအသးအပူၤ ဒ်န့ၣ်အသိးလီၤ. ပှၤအိၣ်ဝဲဒၣ်တဂၤ လၢအမ့ၢ်ဝဲဒၣ် Florence Nightingale, အဝဲအနီၢ်ကစၢ်ဒၣ်ဝဲန့ၣ် ဖဲအဝဲအသးအိၣ်ဝဲဒၣ် အနံၣ် 30 အခါန့ၣ် လၢအ diary အပူၤန့ၣ် အဝဲကွဲးဝဲဒၣ် တၢ်ကတိၤဖိတဘီစံးဝဲဒၣ် ယသးအိၣ်အနံၣ် 30 လံ. မ့ၢ်နံၣ်တနံၣ်လၢ မ့ၢ်နံၣ်တနံၣ်ဃီလၢ ယကစၢ်ခရံာ်စးထီၣ်အတၢ်သးခူကစီၣ်အတၢ်မၤန့ၣ်လီၤ. ခဲအံၤန့ၣ် ဖိသၣ်အသးန့ၣ်တအိၣ်လၢယပူၤလၢၤဘၣ်. ထဲန့ၣ်အဝဲဃ့ဘါထုကဖၣ်ဒီးစံးဝဲဒၣ် ခဲအံၤကစၢ်ဧၢ, မ်ယဆိကမိၣ်ထဲတၢ်ဘၣ်နသးတက့ၢ်. အဝဲဃ့ဘါထုကဖၣ်လၢ မ်ယဆိကမိၣ်ထဲတၢ်ဘၣ်နသးတက့ၢ်. အသးအိၣ် ပကတဲလဲၣ် အဝဲအသးအိၣ်လံ 30 အခါန့ၣ် အဝဲကွဲးကးဝဲဒၣ်တၢ်အံၤ သးအိၣ်လံ 30 လံနီၤ, မ့ၢ်နံၣ်တနံၣ်လၢ ယတမ့ၢ်လၢ မ့ၢ်တနံၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲစးထီၣ်မၤတၢ်သးခုကစီၣ် တၢ်တမ့ၢ်ဖိသၣ်လၢၤဘၣ်, တၢ်တမ့ၢ်ဖိသၣ်လၢၤဘၣ်အဃိသတးဒီး အဝဲဃ့တၢ်လၢကစၢ်ယွၤ, ခဲအံၤကစၢ်ဧၢနီၤ, မ်ယဆိကမိၣ်ထဲတၢ်ဘၣ်နသးလီၤ. အဝဲဆိကမိၣ်တၢ်ထဲတၢ်ဘၣ်ကစၢ်အသးလီၤ. တဆိကမိၣ်လၢတၢ်ဘၣ်ကစၢ်အသးဘၣ်. တမ့ၢ်တဆိကမိၣ်ဝဲဒၣ်လၢတၢ်ဘၣ်အကစၢ်အသးဘၣ်, ဆိကမိၣ်ဝဲဒၣ်လၢတၢ်ဘၣ်ဝဲဒၣ်ကစၢ်ယွၤအသးန့ၣ်လီၤ. ဒီးဖဲန့ၣ်န့ၣ် ဆၢကတီၢ်ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ Lady Doctor Elizabeth Blackwell နီၢ်ကစၢ်ဒၣ်ဝဲန့ၣ် အဝဲကဲထီၣ်ဝဲဒၣ်ကသံၣ်သရၣ်အဆိကတၢၢ်တဂၤ လၢကီၢ်အဲကလံးအပူၤ, ဒီးအိးထီၣ်ဝဲဒၣ်ကသံၣ်ဒၢးဝဲဒၣ်လၢ ပှၤကဟဲယါဘျါအသးအဂီၢ်, ဘၣ်ဆၣ်သနာ်က့ဒီးပှၤတဟဲနီတဂၤဘၣ်. ဘၣ်မနုၤအဃိသတးန့ၣ်န့ၣ် မ့ၢ်လၢအဝဲန့ၣ်မ့ၢ်ဝဲဒၣ် ပိာ်မုၣ်ကသံၣ်သရၣ်မုၣ် အဆိကတၢၢ်တဂၤ, ဒီးပှၤတနာ်န့ၢ်အီၤအဃိဘၣ် ပှၤတဟဲဘၣ်. ဖဲန့ၣ်န့ၣ်ပာ်ဖျါထီၣ်ဝဲဒၣ် ပှၤကသံၣ်သရၣ်မုၣ်တဂၤန့ၣ် အဝဲကဲထီၣ် ကသံၣ်သရၣ် ဆိကတၢၢ်လၢကီၢ်အဲကလံးအပူၤ ဘၣ်ဆၣ်သနာ်က့ဒီးအဝဲအိၣ်ဒီးတၢ်ဆါန့ၣ်န့ၣ် ပှၤတဟဲနီတဂၤဘၣ်. ဘၣ်မနုၤအဃိသတးန့ၣ် ခီဖျိလၢမ့ၢ်ဝဲဒၣ်ပှၤပိာ်မုၣ်အဃိသတးန့ၣ် ပှၤတနာ်န့ၢ်အီၤဘၣ်. ဒီးလၢခံန့ၣ် ပကထံၣ်ဘၣ်ဝဲဒၣ်လၢဖဲန့ၣ် Florence Nightingale အဝဲနီၢ်ကစၢ်ဒၣ်ဝဲန့ၣ် ဟဲမၤစၢၤအီၤလၢအကသံၣ်ဒၢး ဒ်ကသံၣ်သရၣ်မုၣ်ကွၢ်ဝဲဒၣ်ပှၤဆါတဂၤအသိးလီၤ. ခီဖျိလၢ Florence Nightingale အဝဲနီၢ်ကစၢ်ဒၣ်ဝဲဟဲ ဒီး ဟဲမၤတၢ်ဖဲန့ၣ်အဆၢကတီၢ်န့ၣ် ပှၤဆါဝဲအံၤန့ၣ် ဟဲဝဲဒၣ်အါအါဂီၢ်ဂီၢ်န့ၣ်လၢကဟဲယါဘျါအသးအဂီၢ်န့ၣ်လီၤ. စးထီၣ်ဖဲန့ၣ်န့ၣ် ကသံၣ်သရၣ်မုၣ်ပိာ်မုၣ်သ့ၣ်တဖၣ်န့ၣ် ပကထံၣ်ဘၣ်ဒၣ်လၢ ပှၤဟဲကူစါယါဘျါပှၤသးလၢအဝဲသ့ၣ်အအိၣ်န့ၣ်လီၤ. အန့ၣ်ပာ်ဖျါထီၣ်ဝဲဒၣ်လၢပှၤတဂၤအံၤ အဝဲနီၢ်ကစၢ်ဒၣ်ဝဲန့ၣ် မ့ၢ်ပှၤတဂၤလၢ လဲၤတၢ်လၢတၢ်ဘၣ်ကစၢ်ယွၤအသးအပူၤ, ဒီးပကထံၣ်ဘၣ်ဝဲဒၣ်လၢအဝဲန့ၣ်ပာ်ဖျါထီၣ်ဝဲဒၣ်လၢ Florence Nightingale အဝဲနီၢ်ကစၢ်ဒၣ်ဝဲန့ၣ် ကသံၣ်သရၣ် ခီဖျိလၢအဝဲအဃိသတးန့ၣ် ကသံၣ်သရၣ်မုၣ်သ့ၣ်တဖၣ်န့ၣ် ဘၣ်တၢ်စးထီၣ်နာ်န့ၢ်အီၤ, ဘၣ်တၢ်စးထီၣ်နာ်န့ၢ်အီၤ, ဒီးဘၣ်တၢ်ဟဲကူစါယါဘျါအသးလၢ ဖဲန့ၣ်ဆၢကတီၢ်န့ၣ်လီၤ. ဖဲန့ၣ်န့ၣ် နံၣ်လါတဖၣ်ပူၤကွံာ်ဒီး ဖဲအဝဲအသးပှၢ်မးဘူးကလဲၤပူၤကွံာ်ဟီၣ်ခိၣ်န့ၣ် ပှၤထံၣ်ဝဲဒၣ်လၢ အတၢ်အိၣ်မူန့ၣ် မ့ၢ်ဝဲဒၣ်ပှၤဒူပှၤဃိၤ, ဒီးအဝဲအတၢ်အိၣ်မူန့ၣ်မ့ၢ်ဝဲဒၣ် ပှၤလုၢ်ဒိၣ်ပှ့ၤဒိၣ်သတးဒီး ပှၤသံကွၢ်အီၤ လၢနတၢ်အိၣ်မူအတၢ်ခူသူၣ်န့ၣ် မ့ၢ်မနုၤအဃိ နတၢ်အိၣ်မူန့ၣ် ဘၣ်လုၢ်ပှ့ၤဒိၣ်ထဲအံၤညါလဲၣ်, ပှၤသံကွၢ်အီၤ. ဖဲန့ၣ်န့ၣ် အဝဲန့ၣ်စံးဆၢဝဲဒၣ်တၢ်ကတိၤဖိတဘီလီၤ. တဲဝဲဒၣ်လၢ ယတပာ်တၢ်နီတမံၤလၢယဂီၢ်ဘၣ်, ယပာ်ထဲတၢ်ဟဲလၢကစၢ်ယွၤအဂီၢ်လီၤ. တၢ်တပာ်တၢ်နီတမံၤလၢတၢ်ဂီၢ်ဘၣ်, တၢ်ပာ်ဒၣ်ထဲကစၢ်ယွၤလၢ ကစၢ်ယွၤအအိၣ်န့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ် ပှၤတဂၤအံၤန့ၣ် မ့ၢ်ပှၤတဂၤလၢအအိၣ်မူတ့ၢ်ဝဲဒၣ်အဂ့ၤကတၢၢ်, ဒီးပအိၣ်မူတ့ၢ်ဝဲဒၣ်အဂ့ၤကတၢၢ် မၤတ့ၢ်ဝဲဒၣ်အဂ့ၤကတၢၢ်အဃိသတးဒီး ပှၤထံၣ်ဝဲဒၣ်လၢပှၤတဂၤအံၤလုၢ်ဒိၣ်ပှ့ၤဒိၣ်, ဒီးကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢပှၤအါဂီၢ်အဃိသတးဒီး ပှၤသံကွၢ်ဝဲဒၣ်ပှၤတဂၤအံၤအတၢ်အိၣ်မူ တၢ်ဟူးတၢ်ဂဲၤ လၢအဝဲအတၢ်အိၣ်မူလၢ အတၢ်အိၣ်မူလၢပာ်ခူသူၣ်က့ၤဝဲဒၣ်လၢ ဘၣ်မနုၤအဃိသတးလၢပှၤတဂၤအံၤဘၣ်လုၢ်ဒိၣ်ပှ့ၤဒိၣ်ထဲအံၤညါလဲၣ်. အဃိသတးပှၤသံကွၢ်ဝဲဒၣ်ဒီး အဝဲစံးဆၢဝဲဒၣ်န့ၣ်လီၤ. တၢ်တပာ်တၢ်နီတမံၤလၢတၢ်ဂီၢ်ဘၣ်, တၢ်ပာ်ဒၣ်ထဲလၢကစၢ်ယွၤအအိၣ်လီၤ. အဝဲန့ၣ်မ့ၢ်ဒၣ် တၢ်ခံဘီတဘီလၢကစၢ်ယွၤအကလုၢ်ကထါတဲဘၣ်ပှၤလၢ ဟ့ၣ်ဂံၢ်ဘါတၢ်ဂ့ၢ်တဲဘၣ်ပှၤလၢ လဲၤတၢ်လၢတၢ်ဘၣ်ကစၢ်ယွၤအသးပူၤန့ၣ်လီၤ. သၢဘီတဘီဒီးအကတၢၢ်တဘီန့ၣ် ပာ်ဖျါထီၣ်ဝဲဒၣ်လၢ လံာ်ထါစံးထီၣ်ပတြၢၤယူၢ် 27 အဆၢဖိ 14 တဲဘၣ်ပှၤလၢ မုၢ်လၢ်တၢ်လၢယွၤတက့ၢ်, ပာ်ဆူၣ်နဂံၢ်နဘါတက့ၢ်, ဒီးမ်အဒိးဆူၣ်ထီၣ်နသးအဂံၢ်အဘါတက့ၢ်, ဒီးမုၢ်လၢ်တၢ်လၢကစၢ်ယွၤတက့ၢ်. အဝဲန့ၣ် အကတၢၢ်တဘီလီၤ. တဲဘၣ်ပှၤလၢ မုၢ်လၢ်တၢ်လၢကစၢ်ယွၤ, တၢ်မုၢ်လၢ်တၢ်လၢကစၢ်ယွၤ. ပဟဲအိၣ်ဘၣ်လၢတၢ်လီၢ်ဖဲအံၤ, ပသ့ၣ်ညါဘၣ်လၢကစၢ်ယွၤအဘျုးတၢ်ဆိၣ်ဂ့ၤ, ဒီးကစၢ်ယွၤအဘျုးထူးထီၣ်အဃိသတးဒီး ပမၤလၤကပီၤဘၣ်ကစၢ်ယွၤလၢတၢ်သဘျ့အပူၤလီၤ. ဒီးပမုၢ်လၢ်ဘၣ်တၢ်ကစၢ်ယွၤလၢတၢ်သဘျ့အပူၤလၢပှဲၤအဃိသတးဒီး ပသးခုလီၤ. ပစံးဘျုးဘၣ်စ့ၢ်ကီး ပခိၣ်ပနၢ် ပတၢ်အိၣ်ဖှိၣ်သ့ၣ်တဖၣ်လၢအသူးကျဲန့ၢ်ပှၤတၢ်အဂ့ၤကတၢၢ်လၢပဂီၢ်, ဒီးဟ့ၣ်ပှၤတၢ်သူၣ်မံသးမုာ် ဟ့ၣ်ပှၤတၢ်ကဟုကယာ်လၢပှဲၤ, မိၢ်လၢမိၢ်အလီၢ်, ပှၤဖီအီၣ်တၢ်လၢပှၤဖီအီၣ်တၢ်သ့ၣ်တဖၣ်အလီၢ်, ပခိၣ်ပနၢ်လၢအရဲၣ်လီၤကျဲၤတၢ်သ့ၣ်တဖၣ်လၢ အရဲၣ်လီၤကျဲၤတၢ်သ့ၣ်တဖၣ်အဂီၢ် အလီၢ်, ဒီးပှၤလၢအသူၣ်အိၣ်သးအိၣ်ပှၤဒီးကတဲာ်ကတီၤန့ၢ်ပှၤတၢ်တဂၤဘၣ်တဂၤအလီၢ်ဒၣ်ဝဲန့ၣ် ပသ့ၣ်ညါလၢ တၢ်ဝဲန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. အဝဲန့ၣ်မ့ၢ်တၢ်တခါလၢ ကစၢ်ယွၤအဘျုးတၢ်ဆိၣ်ဂ့ၤဖးဒိၣ်အဃိသတးဒီး အလီၢ်လၢပဝဲသ့ၣ်တဖၣ်စ့ၢ်ကီးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအသ့သ့ၣ်ညါစံးဘျုးကစၢ်ယွၤအဘျုး, သ့သ့ၣ်ညါတၢ်ဘျုးတၢ်ဖှိၣ်လၢအဘၣ်ပှၤ, ဒီးသ့မုၢ်လၢ်တၢ်လၢကစၢ်ယွၤထီဘိလီၤ. ပမုၢ်လၢ်တၢ်လၢကစၢ်ယွၤန့ၣ်မ့ၢ်တၢ်ဒိၣ်တၢ်ဂ့ၤတၢ်ဒိၣ်ကတၢၢ်လီၤ. စီၤဒၤဝံးအနီၢ်ကစၢ်ဒၣ်ဝဲန့ၣ် မ့ၢ်ပှၤတဂၤလၢအမုၢ်လၢ်တၢ်လၢကစၢ်ယွၤတဂၤအဃိသတးဒီး အဝဲအတၢ်အိၣ်မူ အဝဲအတၢ်အိၣ်မူအိၣ်ဂဲၤန့ၣ် အဝဲထံၣ်ဘၣ်ဝဲဒၣ်တၢ်ကီတၢ်ခဲ, ထံၣ်ဘၣ်ဝဲဒၣ်တၢ်သံတၢ်ပှၢ်, တၢ်တမုာ်တခုၣ်အကလုာ်ကလုာ် အမျိုးမျိုးဘၣ်ဆၣ်သနာ်က့ဒီး အဝဲတိဖျိခီဖျိဝဲဒၣ်န့ၣ်န့ၣ်လီၤ. အဝဲမ့ၢ်ဝဲဒၣ်ပှၤကွၢ်သိတဂၤ အဝဲကဲထီၣ်ဝဲဒၣ်စီၤပၤဖးဒိၣ် ပှဲၤဒီးအလၤကပီၤအံၤန့ၣ်မ့ၢ်ဒၣ်လၢ အမုၢ်လၢ်တၢ်လၢ ကစၢ်ယွၤအဃိသတးန့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ် ဖဲတၢ်ဒုးခံဘျီတဘျီ, ဖဲတၢ်ဒုးခံဘျီတဘျီအဆၢကတီၢ်န့ၣ် ပကထံၣ်ဘၣ်ဝဲဒၣ်လၢ Winston Churchill အနီၢ်ကစၢ်ဒၣ်ဝဲန့ၣ် ဘၣ်တၢ်ဖီၣ်အီၤလၢ ဖီၣ်န့ၢ်အီၤလၢဒုၣ်ဒါ, ဒီးဘၣ်တၢ်ပာ်အီၤဝဲဒၣ်လၢ ကီၢ်အဖၠးခး, ကီၢ်အဖၠးခးအသုးမုၢ်အဃိာ်ပူၤ, ပာ်ဖျါထီၣ်ဝဲဒၣ်လၢဖဲဝ့ၢ် Pretoria အပူၤန့ၣ်လီၤ. ဖဲလၢအဝဲအိၣ်ဒီးအတၢ်ကူၣ်ဘၣ်ကူၣ်သ့အဃိသတးန့ၣ် အဝဲန့ၣ်ဟးထီၣ်ဘၣ်ဝဲဒၣ်လၢဃိာ်ပူၤ. ပှၤတဂၤန့ၣ် ပှၤဖျဲးအဃိသတးန့ၣ် ခီဖျိလၢအိၣ်ဒီးအတၢ်ကူၣ်ဘၣ်ကူၣ်သ့, အိၣ်ဒီးတၢ်စံးတၢ်ကတိၤလၢအသ့အဃိသတးန့ၣ် ပထံၣ်ဘၣ်ဝဲဒၣ်လၢပှၤတဂၤန့ၣ် ဟးထီၣ်ဘၣ်ဝဲဒၣ်လၢဃိာ်ပူၤ. ဘၣ်ဆၣ်သနာ်က့ဒီးဟးထီၣ်လၢဃိာ်ပူၤ ဘၣ်ဆၣ်သနာ်က့ဒီး တိဖျိဝဲဒၣ်ဆူဝ့ၢ်အချၢတန့ၢ်ဘၣ်. တိဖျိဝဲဒၣ်လၢဝ့ၢ်အချၢတန့ၢ်ဘၣ်. ပကထံၣ်ဘၣ်ဒၣ်လၢအဝဲအနီၢ်ကစၢ်ဒၣ်ဝဲန့ၣ် ဟးဝ့ၤဝီၤဒၣ်အသးလၢဝ့ၢ်ပူၤလီၤ. သၢသီလွံၢ်သီ, လၢခံန့ၣ် ဆိကမိၣ်ဝဲဒၣ်လၢ အမုၢ်နံၤန့ၣ် လၢခံကတၢၢ်ကတုၤဃီလီၤ. တနၤန့ၣ် အဝဲအိၣ်ဝဲဒၣ်လၢ တၢ်လုၢ်ဒီခိၣ်ဒီးကွၢ်လီၤဒၣ်ဆူတၢ်လုၢ်ဖီလာ်, ဒီးထံၣ်ဝဲဒၣ်ဟံၣ်သ့ၣ်တဖၣ်န့ၣ် မ့ၣ်အူ အမ့ၣ်အူကပီၤဝဲဒၣ်ပံာ်လ့ပံာ်လ့, ဒီးအဝဲပာ်လီၤဝဲသးလၢ ပာ်လီၤအသးကဲတပူၤကဲလၢကလဲၤဝဲဒၣ်ဆူဟံၣ်တဖျၢၣ်တဖျၢၣ်ဖျၢၣ်လီၤ. အဝဲဆိကမိၣ်ဝဲဒၣ်လၢ ဘၣ်တဘၣ်ပှၤလၢအသးအိၣ်အီၤ, ပှၤလၢအသးအိၣ်သးကအိၣ်တဂၤဂၤန့ၣ် ကအိၣ်ဒၣ်လၢဒုၣ်ဒါထံကီၢ်ပူၤ, ဘၣ်တဘၣ်န့ၣ် ပှၤဒုၣ်ဒါအပူၤကျါန့ၣ်မ့ၢ် ပှၤလၢအသးကအိၣ်အီၤကအိၣ်တဂၤဂၤန့ၣ် အဝဲဆိကမိၣ်ထီၣ်ဝဲဒၣ်. ဒီးဖဲန့ၣ်န့ၣ် အဝဲတီၢ်လီၤကဒူးကျိာ်ဝဲဒၣ်လၢတၢ်လုၢ်ခိၣ်ဒီး ဃ့ဘါထုကဖၣ်ဝဲဒၣ်လၢကစၢ်ယွၤအအိၣ်လီၤ. ဃ့ဘါထုကဖၣ်တၢ်လၢကစၢ်ယွၤ, မုၢ်လၢ်တၢ်လၢကစၢ်ယွၤ, နာ်ဝဲဒၣ်လၢကစၢ်ယွၤန့ၣ် မၤတၢ်သ့လၢအဝဲအဂီၢ်လီၤ. ဒီးဖဲန့ၣ်န့ၣ် ဃ့ဘါထုကဖၣ်ဝံၤဒီးဝံၤ အဝဲလဲၤလီၤဝဲဒၣ်ဆူတၢ်လုၢ်ခိၣ်, တိတိအခီၣ်ထံးဟံၣ်တဖျၢၣ်န့ၣ် လဲၤဒိတကိးဝဲဒၣ်ပဲတြီ. ဒီးဖဲန့ၣ်န့ၣ် လဲၤဒိတကိးပဲတြီအဆၢကတီၢ်န့ၣ် ပဲတြီဝဲန့ၣ်ဘၣ်တၢ်အိးထီၣ်ဒီး ဟံၣ်ကစၢ် သုးကွၢ်ဝဲဒၣ်အတၢ်ဂ့ၢ်တၢ်ကျိၤသ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ်, ဒီးဖဲန့ၣ်န့ၣ် အဝဲတဲပၠးဝဲဒၣ်တၢ်ဂ့ၢ်တၢ်ကျိၤ, သ့ၣ်ညါဝဲဒၣ်လၢပှၤတဂၤအံၤန့ၣ်န့ၣ် မ့ၢ်ပှၤလၢအဘၣ်ကီဘၣ်ခဲလီၤ. အဝဲန့ၣ်န့ၣ် အိၣ်လၢတၢ်လီၢ်ဝဲန့ၣ်မ့ၢ်ဝဲဒၣ်ပှၤလၢအဒုၣ်အဒါခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ဒီး ခီဖျိလၢအဝဲမုၢ်လၢ်တၢ်လၢကစၢ်ယွၤ ဃ့တၢ်လၢကစၢ်ယွၤအဃိသတးန့ၣ် ယွၤထိးဘၣ်ဝဲဒၣ်ဟံၣ်တဖျၢၣ်န့ၣ် ဟံၣ်ဖိဃီဖိတဒူၣ်န့ၣ် အသးအဃိသတးဒီး အဝဲဘၣ်တၢ်တူၢ်လိာ်အီၤ, ဘၣ်တၢ်အိၣ်ကူးကယာ်အဃိဒီး ဘၣ်တၢ်ဒုးထူၣ်ဖျဲးအီၤလၢအဝ့ၢ်အချၢန့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ် ပှၤတဂၤအံၤမ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤ, ဃ့တၢ်လၢကစၢ်ယွၤအဃိသတးဒီး မၤနၢၤကွံာ်တၢ် ဒီးတိဖျိမၤနၢၤတၢ်သ့ဝဲဒၣ်န့ၣ်လီၤ. အဃိသတးဒီး ဒီပုၢ်ဝဲၢ်မိၢ်ပၢ်သ့ၣ်ဧၢ, မုၢ်မဆါတနံၤညါအံၤ ပဘၣ်လဲၤခီဖျိတၢ်အလွဲၢ်အိၣ်ဝဲဒၣ်အကလုာ်ကလုာ်လီၤ. လၢပတၢ်လဲၤခီဖျိအပူၤန့ၣ် ပဂံၢ်ပဘါ ပလဲၤတန့ၢ်ဘၣ်, ပမၤတန့ၢ်ဘၣ်. တခါလီၤပဘၣ်မုၢ်လၢ်တၢ်လၢကစၢ်ယွၤ, ပကဘၣ်သကွံာ်ညါတၢ်ဆူကစၢ်ယွၤ, ပကဘၣ်ရ့လိာ်ပသးလၢကစၢ်ယွၤန့ၣ်လီၤ. တၢ်ကတိၤလၢခံ, ပတၢ်ဂ့ၢ်မိၢ်ပှၢ်တဲဘၣ်ပှၤလၢတၢ်ကါဒိၣ်သၢမံၤလၢပှၤကညီအဂီၢ်လီၤ. တၢ်သၢမံၤအံၤန့ၣ် သးသဟီၣ်, ခံမံၤတမံၤန့ၣ် လဲၤတၢ်လၢတၢ်ဘၣ်ကစၢ်ယွၤအသး, သၢမံၤတမံၤန့ၣ် မ့ၢ်တၢ်မုၢ်လၢ်တၢ်လၢကစၢ်ယွၤလီၤ. ပှၤတီပှၤလိၤလၢလံာ်စီဆှံအပူၤမ့ၢ်ဂ့ၤ, လၢတၢ်စံၣ်စိၤတဲစိၤအပူၤမ့ၢ်ဂ့ၤ, အိၣ်ဒီးအတၢ်မၤနၢၤလၢအတၢ်အိၣ်မူအပူၤအံၤ မ့ၢ်လၢအဝဲသ့ၣ်တဖၣ် စံးကၢ်ဝဲဒၣ်တၢ်မနုၤလဲၣ်, စံးကၢ်ဝဲဒၣ်တၢ်ကါဒိၣ်သၢမံၤလၢပှၤကညီအဂီၢ်အဃိသတးန့ၣ် ပဝဲစ့ၢ်ကီး ပကစံးကၢ်တၢ်ကါဒိၣ်သၢမံၤလၢ တၢ်ကလၢထီၣ်ပှဲၤထီၣ်လၢပဂီၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤဒီးပကလဲၤလၢတၢ်ထၢဖှိၣ်အဆၢကတီၢ်န့ၣ်လီၤ. အဆိန့ၣ်ဒီးပကလူၤထီၣ်ဆိသကိးတၢ်မၤဘူၣ်, ပရၤသကိးတၢ်မၤဘူၣ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘၣ်ကစၢ်ဒိၣ်မးလၢပတၢ်အိၣ်မူပူၤ, ကစၢ်ဆိၣ်ဂ့ၤပှၤ ဒ်သိးပကအီၣ်အီကူသိးအဂီၢ် ကစၢ်ကတဲာ်ကတီၤန့ၢ်ပှၤတနံၤဒီးတနံၤ ထီဘိတဘိယူၢ်ဃီလၢပှဲၤအဃိ တၢ်ဘျုးဒိၣ်မးန့ၣ်လီၤ. ဒီးလၢပတၢ်ဟဲဘူၣ်ထီၣ်ဘါထီၣ်ကစၢ်တဘျီညါအံၤ လၢကစၢ်တၢ်ဆိၣ်ဂ့ၤခဲလၢာ်အကျါဒီး ပဆိၣ်ဂ့ၤက့ၤတၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ကစၢ်ကဆိးကါဒီးတူၢ်လိာ်ဘၣ်လၢကစၢ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်လၢထီအဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဆူဖိလၢတၢ်ကီခီဒဲး, ကဘၣ်ဘျုးဘၣ်ဆိၣ်ဂ့ၤ အါန့ၢ်ဒံးတၢ်မူခါဆူညါ ဒီးကသးခုခီဖျိလၢဟ့ၣ်ဆၢဘၣ်က့ၤကစၢ်လၢတၢ်ဆိၣ်ဂ့ၤအကျါကသ့ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဘျုးဒီးပတၢ်မၤဘူၣ် ပနီၢ်သးတၢ်ဟ့ၣ်ပတၢ်မၤဘူၣ် ခီဖျိပှၤနစၢ်ဖိယ့ၣ်ၡူးခရံာ်မ့ၢ်လီၤ. တၢ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဖဲလၢတၢ်ထၢဖှိၣ်အခါဒီး ပကနၢ်ဟူဘၣ်တၢ်သးဝံၣ်လၢပသရၣ်လၢၢ်မူဒီးအသးစၢ်သ့ၣ်တဖၣ်န့ၣ်လီၤ. ဆူ လၢတၢ်ဒီးပှၤ ပတၢ်အိၣ်မူတၢ်လဲၤကျဲ မုၢ်နံၤဆူညါလၢကဟဲ တဲယွၤတဂၤ ကစိာ်ဆှၢပှၤ ဆူပတၢ်မုၢ်လၢ်. သ့ၣ်ညါယွၤသးအိၣ်ပှၤအံၤကွၢ်ဝဲပှၤ, ပသ့ၣ်ညါယွၤသးအိၣ်ပှၤလၢတၢ်ဒီးပှၤ, မ့တမ့ၢ်လၢယွၤစိာ်ဆှၢပတၢ်အိၣ်မူ ထဲလၢပဂံၢ်ဘါ လၢခီဖျိကသ့ဧါ. မ့တမ့ၢ်လၢတၢ်ပာ်အၢ တၢ်အိၣ်မူထဲတၢ်သယုၢ် ဟံးဃာ်ပစု, လၢတၢ်ဒီးပှၤ ပတၢ်အိၣ်မူတၢ်လဲၤကျဲ မုၢ်နံၤဆူညါလၢကဟဲ ထဲယွၤတဂၤ ကစိာ်ဆှၢပှၤ ဆူပတၢ်မုၢ်လၢ်. မ့တမ့ၢ်လၢတၢ်ပာ်အၢ တၢ်အိၣ်မူထဲတၢ်သယုၢ် ဟံးဃာ်ပစု, လၢတၢ်ဒီးပှၤ ပတၢ်အိၣ်မူတၢ်လဲၤကျဲ မုၢ်နံၤဆူညါလၢကဟဲ ထဲယွၤတဂၤ ကစိာ်ဆှၢပှၤ ဆူပတၢ်မုၢ်လၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်သရၣ်မုၣ်ဒီး သူၣ်ဘီၣ်သးစၢ်သ့ၣ်တဖၣ်လၢသးဝံၣ်စံးထီၣ်ပတြၢၤမၤလၤကပီၤယွၤအဃိန့ၣ်လီၤ. ဒီးခဲအံၤဒီးပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. တဟါညါအံၤဒ် ပအိၣ်ဝဲဒၣ်ဒီး သူၣ်စၢ်သးဘီၣ်သ့ၣ်တဖၣ်အဂီၢ်လီၤလီၤဆီဆီ လၢပဒ့ခွါသရၣ်လၢမူ လၢဒၣ်ဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ်န့ၣ်လီၤ. အဃိပသးခု, ဒီးယနာ်သပှၢ်ကတၢၢ်လၢပဝဲသူၣ်စၢ်သးဘီၣ်သ့ၣ်တဖၣ် တမ့ၢ်ထဲပဟဲကွၢ် ပှၤလၢပသးစဲအီၤဒီးပဟဲဘါယွၤဘၣ်. အဂ့ၢ်ဒ်လဲၣ် ဝဲပဒိၣ်ထီၣ်သီခါလၢပဟဲပမၤဘူးဒ်န့ၣ်နာ်က့ တဂ့ၤအဃိပပာ်တ့ၢ်မး. အဃိ ယနာ်စ့ၢ်ကီးလၢတမ့ၢ်ထဲသုဟဲကွၢ်ပှၤလၢသုကွၢ်ဂ့ၤဒီးသုဟဲဘါယွၤဘၣ်. ဒီးယနာ်စ့ၢ်ကီးတမ့ၢ်ထဲသုဟဲကွၢ်သုတၢ်ဃံတၢ်လၤဒီးသုဟဲဘါယွၤဘၣ်. ယနာ်သပှၢ်ကတၢၢ်လၢအမ့ၢ်ဝဲဒၣ် သုဟဲဘါယွၤလၢသုကနၣ်ကစၢ်ကလုၢ်ကထါအဃိန့ၣ်, တဟါညါအံၤ ပအဲၣ်ဒိးဃ့ကညးဘၣ် လၢပသရၣ်မုၣ်ဝ့စၢၣ်သးစၢ်သ့ၣ်တဖၣ် သရၣ်လၢမူသးစၢ်လၢကဃုထၢန့ၢ်ပှၤသးစၢ်တဂၤ, ဒီးလၢပှၤသးစၢ် စှၤကျိာ်ဟဲဧါ, စှၤကျိာ်ပှၤဟဲဧါ, စှၤကျိာ်ပှၤမ့ၢ်တဟဲဒ် ဃ့ကညးလၢပသရၣ်မုၣ်ဝ့ထူလၢအဝဲဒၣ်ကဃုထၢန့ၢ်ပှၤသးစၢ်တဂၤလၢမၤခံဂၤလီၤ. မၤဂၤအါကက ပဘၣ်ဟ့ၣ်ဆူအါ, ကဲ, ဘၣ်တဲဝဲသရၣ်မုၣ်ဝ့စၢ်ဃုထၢ မ့ၢ်ဘၣ်တဲဝဲသရၣ်လၢမူဃုထၢဒီးသရၣ်မုၣ်ဝ့စၢ် ကဲ, ဃုထၢန့ၢ်တဂၤ, ကဲသရၣ်မုၣ်ဝ့ထူဃုထၢန့ၢ်တဂၤ, မၤတသီၣ်လံမၤလံ, ဒီပုၢ်ဝဲၢ်သ့ဂ့ၤမ့ၢ်နီၤ, စီၤသ့ဂ့ၤ. ကဲ စီၤသ့ဂ့ၤ သရၣ်မုၣ်ကျဲးစၢးကြၢးခိၣ်နၢ်န့ၢ်နၤမူနီၤ အဃိသတးန့ၣ် ပနာ်သပှၢ်ကတၢၢ်လၢတဟါညါအံၤဒ် ဟဲထီၣ်ဟဲထီၣ်တၢ်ဒီခိၣ်, ကဲ ပှၤလၢကတဲာ်ကတီၤဝဲဒၣ် မၤသ့ၣ်တဖၣ် မၤဒ်မၤအရှဲကတၢၢ် ခဲကတီၢ်စၢ်တရှဲ, ကဲ သရၣ်မုၣ်ဝ့စၢ်ဃုထၢန့ၢ်ပှၤတဂၤ လၢ နကနၣ် နပှၤသးစၢ်ကျါလၢဟဲဘါယွၤ ကက့ၤစိာ်တၢ်ခဲလၢာ်, ကဲသ့ဟဲထီၣ်ဒီခိၣ်, နဟဲကိးထီၣ်လၢတၢ်ဖီခိၣ်မ့ၢ် နတမ့ၢ်ဟဲထီၣ်ဒၣ်တၢ်ဖဲလဲၣ်, မတၤလဲၣ်အဝဲမ့ၢ် ဟါ, သရၣ်မုၣ်ဟီ, နမၤသရၣ်မုၣ်မၤသးစၢ်ဖိတၢ်ဖိဒီး ကဲဟဲထီၣ်လဲၤမၤတဘၣ်လၢၤဘၣ် ဟဲထီၣ်လံ, ကဲသရၣ်မၤလံ. တနံၤညါအံၤပသးခုဝဲပတၢ်န့ၣ်, ပဘါယွၤန့ၣ် ပဘၣ်အဲၣ်ပထ့ဒၣ်ထီဘိလီၤ. သးစၢ်တနီၤနီၤဟဲဘါယွၤက့ၤလီၤအခီၣ်ဘၣ်တိၢ်ဒီး တသးပ့ၤနီၣ်ကစၢ်အကလုၢ်ကထါ သးပ့ၤနီၣ်တၢ်နီၤဖးတၢအီၤခံအီၤသၢအီၤ, အဃိသတးန့ၣ် ပတဟါညါအံၤန့ၣ် နမၤသုမၤသီမးနီၤ, သရၣ်မုၣ်နမၤသီ, တဟါညါအံၤ ပကအိၣ်ဒီးတၢ်သံကွၢ်ခံခါ, အဃိန့ၣ် ဆိကတၢၢ်န့ၣ် ဘၣ်သံကွၢ်လၢနၤမ့ၢ်ဘၣ်သံကွၢ်လၢအဝဲလဲၣ်. နမနုၤ lady first အဃိန့ၣ် တဟါညါအံၤ ပပဒ့မုၣ်သရၣ်မုၣ် မၤဘူးတစဲး နကကပာ်အီၤလၢ camera မၤဘူးခံဂၤလဲၣ်, ခဲအံၤယဲယအိၣ်လၢတၢ်ကပၤလီၤ, အရေးကြီးတာ သုခံဂၤလီၤ. အဃိန့ၣ် သရၣ်လၢမူ တဟါညါအံၤဟ့ၣ်ဂံၢ်ဟ့ၣ်ဘါဝဲဒၣ် ကစၢ်ယွၤအကလုၢ်ကထါလီၤတံၢ်လီၤဆဲး နနၢ်ဟူကိးဖျၢၣ်ဒဲးလီၤ. နၢ်ဟူ, ယမၤဃာ် မၤကနၣ်စးဘၣ်ကနၣ် မ့ၢ်တဲသုတနၢ်ဟူကမ့ၢ်လီၤ ဘၣ်မၤသု earphone လီၤ. အဃိန့ၣ် တဟါညါအံၤ လၢပှၤပၢၤလီၢ်ဆ့ၣ်နီၤ ဖးထီၣ်လံာ်စီဆှံအခါန့ၣ် ပသရၣ်ဃုထၢဃာ်ဒၣ်လံာ်စီဆှံဖိတဆၢန့ၣ် သရၣ်မုၣ်မ့ၢ်တိၢ်နီၣ်ဒီးတဲပၠးပှၤ ဒီးတဟါညါအံၤ တၢ်ကစီၣ်အခိၣ်တီန့ၣ် သရၣ်မုၣ်တဲန့ၢ်ပှၤမ့ၢ်သ့ဒီးတဟါညါအံၤ ပဝဲစ့ၢ်ကီး ပနာ်လၢသးစၢ်ပိာ်မုၣ်ခဲလၢာ်အခၢၣ်စးန့ၣ် သရၣ်မုၣ် အဝဲဒၣ် ကတဲပၠးန့ၢ်ပှၤလၢပိာ်မုၣ်ခဲလၢာ်အခၢၣ်စးလၢတဟါညါအံၤ တၢ်လၢနတိၢ်န့ၢ် ဒီးတၢ်လၢနနၢ်ဟူအီၤန့ၣ်လီၤ. လံာ်စီဆှံဆၢထဲလဲၣ်. လံာ်စီဆှံန့ၣ် ပာ်လၢလံာ်တၢ်ကတိၤဒိတဆၢ လၢပှၤပၢၤလီၢ်ဆ့ၣ်နီၤဖးထီၣ် တၢ 1 ၡမူၤအ့လးဘၣ် ဝီလီၤတဆၢလဲၣ် မၤဘူးတစဲး မၤတဘီယံၤဒီးတစဲးတဂ့ၤ. ပှၤပၢၤလီၢ်ဆ့ၣ်နီၤဖးထီၣ်ကစီဒီဘၣ်, အထီၣ်, အလၢ်လၢ်နမၤသးတံၢ်တၢ်မ့ၢ်ဧါတမ့ၢ်ဧါ အဝဲကသ့ၣ်ညါ ပသုကွၢ်နၤဘၣ် ပတသ့ၣ်ညါအဃိပသုကွၢ်နၤ, ဖးလီၤတဆၢလီၤ လံာ်စီဆှံတဆၢန့ၣ်က့ၤ ပာ်စ့ၢ်ကီးဝဲဒၣ်, ကဲအိၣ်က့ၤနဆိကမိၣ်မ့ၢ်တဘၣ်ဒ်န့ၣ် ပကကၠီၣ်ဘၣ်စဲးတဘျီဖိနီၤ, ကဲတၢ်ကစီၣ်အခိၣ်တီန့ၣ်တၢ်မနုၤလဲၣ်. တၢ်အကါဒိၣ်လၢပတၢ်အိၣ်မူပူၤသၢမံၤ. တၢ်အကါဒိၣ်လၢ မ့ၢ်ကဲ အဝဲတသူပတၢ်အိၣ်မူဘၣ်, အသူဝဲဒၣ်တၢ်အကါဒိၣ်လၢ တလိၣ်နကွၢ်ဟးဘၣ် ပှၤကိးဂၤဒဲးသ့ၣ်ညါလီၤ, တၢ်အကါဒိၣ်လၢ သရၣ်မုၣ်တၢ်ဆိကမိၣ် နက့ၤဆိကမိၣ်လၢဖီတကိးလူၤဟး, ကဲ တၢ်အကါဒိၣ်လၢ တၢ်အကါဒိၣ်လၢပတၢ်အိၣ်မူသၢမံၤ တမ့ၢ်ပတၢ်အိၣ်မူဧါ, တမ့ၢ်ဘၣ်နီၤ, တမ့ၢ်ဘၣ် မနုၤမးတထးကးဒံး, တၢ်ကါ ကဲမ့ၢ်တဲတၢ်နီၤဖးတၢ တၢ်နီၤဖးတၢန့ၣ် မၤဘူးနမၤတစဲးခဲဘၣ်ပဆိကမိၣ်လၢ သရၣ်မုၣ်ယကတီၢ်နၤလီၤ နတၢ်ခါယံာ်ဒီးယံာ်ဒီး, တၢ်နီၤဖးတၢန့ၣ် အတဲဒ်လၢပယီၤကျိာ်ဒ် စိတ်ဓာတ် စိတ်ဓာတ်ခိုင်မာ စိတ်ဓာတ် သးအသဟီၣ်နီၤ, ကဲန့ၣ် သးအသဟီၣ်လံာ်စီဆှံဆၢထဲလဲၣ်ဖိ လံာ်စီဆှံ လၢလံာ်စီဆှံပူၤလၢ် ဘၣ်ဃးဒီးနီၢ်တဘိဒၣ် 2 ၡမူၤအ့လး 1 ၡမူၤအ့လး နတၢ်န့ၣ် တသ့ၣ်ဆၣ်ဘၣ် ဘၣ်သးဟ့ၣ်နၤစု နမၤတသ့ၣ်ဆၣ်ဘၣ် နတၢ်တ့ၢ်လၢ်န့ၣ်လၢ် အ့ၣ်လၢ်ဘံၣ်လၢ်မၤလၢ်ဒ်လၢ်စဲးတကါ, ကဲမ့ၢ်တဲ ဆိကမိၣ်တဘျီနီၤ, ယကလဲၤလၢ အ့ၣ်ယွၤလ့တၢ်အိၣ်ဖှိၣ်သးပှၢ်နီၤ ပှၤအံၤ မ့ၢ်ဝဲဒၣ် ပဒီပုၢ်ဝဲၢ်ကျိာ်ဝါ ကျဲးစၢးကရၢန့ၣ်လီၤ. ကဲ ဒ်ဘၣ် တၢ်နီၤဖးခံ အလါလၢ် သုဟဲမၤယွၤ ယဆိကမိၣ် ယဆိကမိၣ် ဝဲအိၣ်လၢအလီၢ်ခံနၢ်ဟူဧါ, နၢ်ဟူသုနၢ်ဟူလၢအသီၣ်လၢ် အကလုၢ်သုတနၢ်ဟူပျၢ်လဲၣ်. တၢ်နီၤဖးသၢဘီအကျါ တၢ်နီၤဖးသၢဘီ မၤမၤ ခဲမၤလၢနတိၢ်နီၣ်တဘီဒီးလံာ်စီဆှံဆၢ လံာ်စီဆှံအဆၢန့ၣ် ကတိၤဒိ တၢ်နီၤဖးခံဒီးသၢအကျါ နမ့ၢ်တိၢ်နီၣ်တဘီန့ၣ် မၤဘီ တၢ်နီၤဖးသၢဘီတသ့ၣ်နီၣ်နီတဘီလဲၣ်. ဘၣ်တၢ်မၤသရၣ်လၢမူက့ၤဟီလၢအစး ကဲမ့ၢ်တဲလံာ်စီဆှံဆၢလၢနတိၢ်န့ၣ် ကတိၤဒိ 32. ကတိၤဒိ 32 တနၢ်ဟူနီၣ်လီၤဖါတံၢ်ဧၢ, ကတိၤဒိန့ၣ်ကတၢၢ်လၢဘၣ်ယၤ 31 ဘၣ်ယၤလီၤ, နမၤအသီတဘ့ၣ်တဂ့ၤ, 30 ဘၣ်ယၤ, ကတိၤဒိဒုကတိၤဒိလီၤ, မ့ၢ်တဲသုကဘၣ်ပာ်သုအိၣ်ဘှံးအီၤသုသးစဲး, ညံဒီးသုသးခံဂၤ, ညံဒီးသုသးခံဂၤ, ယဲကွံာ်လၢတၢ်ကပၤလီၤ, ကဲ မၤစၢၤလီၤသုသးလီၤ, တနံၤဟဲဒိစၢၤ တလိၣ်ဘၣ်လၢကစၢ်ယွၤကညီမ့ၢ်တၢ်နီတမံၤသ့ၣ်တဖၣ်, အဃိန့ၣ် ညံဒီးသုသးခံဂၤနီၤ, လံာ်စီဆှံအဆၢလၢပှၤပၢၢ်လီၢ်ဆ့ၣ်နီၤဖးန့ၣ် မ့ၢ်လံာ်စီဆှံအဆၢမနုၤလဲၣ်. ကတိၤဒိဒ်ကတိၤဒိလီၤပှၤ, 20 ဘျဲၣ်ပှၤ, 23, ဂၤသၢတပာ်ဘၣ် ယနီတဘၣ်ဘၣ်ဒ်, 24, 24, 20, 27, 27, ယနၢ်ဟူသီၣ်ဘျးသီၣ် နွံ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 ဝဲဒၣ်, ဆၢဖိ, တဘၣ်တဘၣ်တဘၣ်ကါတဘၣ်တဲန့ၣ်မး တၢ်တဲဘၣ်ယၤဒီဘျီသုမ့ၢ်တမၤလံာ်စီဆှံတတၢ်ဘၣ်နီၤ, 20, အဆၢဖိတဲလဲၣ်, တဲလဲၣ်, ကဲကဲ မ့ၢ်တဲပကဆီၣ်ဘၣ် ကဲတၢ်နီၤဖးတၢ်သးသဟီၣ်နီၤ, လံာ်စီဆှံဆၢတဲလဲၣ်, တခါဃီန့ၣ်လီၤပှၤ, ကတိၤဒိဆၢဒိၣ် 27, ကတိၤဒိဆၢဒိၣ် 17 အဆၢဖိ, ဒ်သိးသိးလီၤပှၤ, တၢ်ခံဖျၢၣ်န့ၣ်ဒ်သိးသိး သုအိၣ်ပှဲၤဂၤလဲၣ်, သုအိၣ်ပှဲၤဂၤလဲၣ်, ပာ်, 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 ခံဒ်တဘ့ၣ်ဧါ, 22, 22, နံစၢ်ကစီဒီမီၢ်, ကဲတၢ်နီၤဖးခံ ပဘၣ်မုၢ်လၢ်တၢ်လၢယွၤ, ကၠီၣ်တၢ်တစဲး, ခံခံ, တၢ်မ့ၢ်ပာ်ယွၤအသးလဲၣ်, အခံဂၤဒ်မး, မ့ၢ်သ့ပှၤလီၤသုသးဟီဧါ, တၢ်စံးတဲလီၤတနုာ်လၢသုသးမူနီတဘျီ, ကဲ ခံဆၢဆၢတၢ်ဘျဲၣ်, အကမၤလၢတၢ်ဘျဲၣ် စံၣ်တဲၤတဲလီၤတၢ် အဆၢဒိၣ်တလဲၣ်, အိၣ်ပှဲၤဂၤလဲၣ်, အိၣ်ပှဲၤဂၤလဲၣ်, သၢ, အဆၢဖိ, အအံၤန့ၣ် သုခံဂၤပာ်, 20, ဟါ, 25, ဒ်တၢ်စံၣ်တဲၤတဲလီၤတၢ် limitation တၢ်သံတၢ်ဆၢဒိၣ်, တၢဆၢ, 25, တဲဒၣ်တၢ်မနုၤဘၣ်လဲၤတၢ်လၢ, တၢ်ပာ်ယွၤအသး, ကဲအိၣ်က့ၤသၢခါတခါလီၤ, အခါမ့ၢ်န့ၣ်ဒီးန့ၣ်, ကဲသရၣ်လဲၤမူဒ်ပမၤကၣ်ဆူၣ်ဝံၤလံ, မ့ၢ်ဘၣ်ဒီးဘၣ် မ့ၢ်တဘၣ်ဒီးက့ၤတဘၣ်ဟ့ၣ်လီၤတၢ်ဟဲထီၣ်လံန့ၣ်, ကဲ, သၢခါတခါ, မူကဲသုတၢ်ပာ်လံ ပာ်လံမး, ဒီးယမၤခါတသီၣ်လၢ ယမၤဟးဂီၤဧါ, တၢ်စံးထီၣ်ပတြၢၤ, တၢ်စံးထီၣ်ပတြၢၤ, တၢ်စံးထီၣ်ပတြၢၤ ဒ်စါဒိၣ်နီတဘျီ, စံးထီၣ်ပတြၢၤသ့ဂ့ၤတအိၣ်ဘၣ် နွံပာ်, သုခံဂၤလၢပာ်, 27 အဆၢဖိတလဲၣ်, 11, လၢကီၢ်ပယီၤဒ်ခံန့ၣ် တၢ်အိၣ်ပှဲၤဘ့ၣ်, 14, 14, ဘၣ်မၤသုကီၢ်ပယီၤမ့ၢ်အိၣ်လၢတၢ်တလဲတၢ်တလဲ ကဲ, ကဲစ့ၢ်ဘၣ် ယနာ်သုဝဲသ့ၣ်ကိးဂၤဒဲးသုမၤန့ၢ်လီၤဘၣ်. အဃိသတးန့ၣ် တၢ်တဲဝဲသ့ၣ်မၤမၤသုမၤန့ၢ်လၢာ်လီၤ. ကဲသရၣ်လၢမူဒါ, ကဲယဝဲသ့ၣ်တဖၣ်ခိၣ်ဖး, ပမၤကိးမုၢ်နွံလီၤ. သုမ့ၢ်တၢ်လီၤခိၣ်ဖးမးနီၢ်ဃာ်ဝံၤလီၤ. ကဲဒၢစ့ၢ်ကဘၣ်ဝဲသ့ၣ်နၤဧၢ တၢ်ဘျုးဒိၣ်မးန့ၣ်လီၤ. ဒီးတဟါအံၤတၢ်သံကွၢ်စံးဆၢ လၢပဒီပုၢ်ဝဲၢ်ခံဂၤအဂီၢ်ဒီး ကမ့ၢ်ဝဲဒၣ်တၢ်အဆိကတၢၢ်အဃိသတးမ့ၢ်နီၤ, အဝဲသ့ၣ်စ့ၢ်ကီးတမ့ၢ်ကပာ်သူၣ်ပာ်သးဘၣ်အဃိသတးမ့ၢ်နီၤ, မ့တမ့ၢ်ဒ်န့ၣ် ယကနၣ်စံးဆၢဝဲဒၣ်ကဘၣ်န့ၣ်လီၤ. ဒီးခဲအံၤဒီးပကနၢ်ဟူဘၣ်တၢ်သးဝံၣ်လၢပဝဲဆီထံသီသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤ ဒ်ပဃ့တ့ၢ်အီၤအသိး ဒီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ ဒီးပစံးဘျုးဘၣ်စ့ၢ်ကီး တဟါညါအံၤ ပှၤလၢမၤသကိးတၢ်ဒီးယၤလၢတၢ်ဘူၣ်တၢ်ဘါ လၢမ့ၢ်ဝဲဒၣ် ပသရၣ်လၢဟ့ၣ်ခီနီၢ်ပှၤလၢကစၢ်အကလုၢ်ကထါမ့ၢ်ဂ့ၤ, ဒီးခီကီၢ်ပဃ့ ဒီးပစံးဘျုးစံးဖှိၣ်ဘၣ်စ့ၢ်ကီး ပသရၣ်ဒိၣ်လၢကဃ့ဘါထုကဖၣ်န့ၢ်ပှၤတၢ်ဒီးဆိၣ်ဂ့ၤပျၢ်တၢ်န့ၣ်မ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီး သူၣ်ဘီၣ်သးစၢ် တဂၤဒီးကိးဒုနီၢ်ဂၤဒဲးလၢမၤလၤကပီၤယွၤ လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒီးတၢ်သ့တၢ်လၢ်လၢအိၣ်ဒီးအီၤသ့ၣ်တဖၣ်မ့ၢ်ဂ့ၤ, ဒီးပဖုဒ့မုၣ်လၢကွၢ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးဒိးန့ၢ်ဘၣ်တၢ်အီၤသ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုတဂၤဒီးကိးဒုနီၢ်ဂၤဒဲး, ဒီးပစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်လၢတၢ်လီၢ်တတီၤညါမ့ၢ်ဂ့ၤ, လၢတၢ်လီၢ်ကိးတီၤဒဲး, သုမၤချုးမၤနၢၤသုသးဒီးသုဆၢရ့ဒီးယွၤအသိး ယွၤလၢမူဝဲတဂၤဘျုးထူးဖှိၣ်ဒီး ကလီၤဘၣ်လၢသုလၢထူတတီၤ မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးတၢ်ဘူၣ်ဘၣ်သ့ၣ်ညါအီၤန့ၣ် ပဝဲသူၣ်ဘီၣ်သးစၢ်တဖၣ် ပအိၣ်ဒီးတၢ်ကၠီသကိးတၢ်သးဝံၣ်က့ၤဖဲ မုၢ် 5 နံၤဒီးမုၢ် 6 နံၤဟါ 5 နၣ်ရံၣ်တခီအဆၢကတီၢ်, ဒီးတၢ်မၤလိလံာ်စီဆှံလၢသးစၢ်အဂီၢ်လီၤဆီစ့ၢ်ကီး လၢမုၢ် 2 နံၤဟါ 6 နၣ်ရံၣ်အဆၢကတီၢ်န့ၣ်လီၤ. ဒီးလၢခံကတၢၢ်ဒီး ပကလဲၤလၢတၢ်ထုကဖၣ်အဆၢကတီၢ်, အဆိန့ၣ်ဒီး ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ, မ့ၢ်ဝံၤဒီးပသရၣ်ဒိၣ်နီၢ်စၢ်ဒၣ်ဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲက့ၤလၢဒိကနၣ်စၢ်ဝံၤလီၤခံဒီး ပသရၣ်ဒိၣ်နီၢ်စၢ်ဒၣ်ဝဲကဟ့ၣ်န့ၢ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ဘါထုကဖၣ်သကိး. အဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. နမ့ၢ်ကစၢ်, ဒီးနတ့လီၤပဝဲသ့ၣ်တဖၣ်အဃိဒီး, ပမ့ၢ်နတၢ်န့ၣ်လီၤ. ပဝဲသ့ၣ်တဖၣ်ပမူဖဲတၢ်ဘၣ်ပသးအဃိ, ကစၢ်ပှ့ၤက့ၤကဒီးပှၤ, ပမ့ၢ်ကဒီးကစၢ်အတၢ်လီၤ. တကးဒံးဘၣ် တနံၤညါအံၤ ကစၢ်ယွၤဘၣ်အသးလၢ ပကအိၣ်ကတဲာ်ကတီၤအသးဒ်အဝဲမ့ၢ်ဟဲက့ၤ, ပကမ့ၢ်အတၢ်လီၤ. ဘၣ်ဆၣ်တနံၤညါအံၤ ပတပ့ၤသူၣ်တပ့ၤသး လၢပကအိၣ်မူလၢကစၢ်ယွၤအဂီၢ်, ဒီးပကဟ့ၣ်အးလီၤတၢ်ခဲလၢာ်ဆူကစၢ်ယွၤအဂီၢ်န့ၣ်လီၤ. လီၤဆီဒၣ်တၢ် သူၣ်စၢ်သးဘီၣ်သ့ၣ်တဖၣ်လီၤ. မ့ၢ်ဝဲဒၣ်ဖီဖိလၢအဘူးထီၣ် ဒီးဃံလၤကတၢၢ်ဆၢကတီၢ်အံၤန့ၣ်, မ့ၢ်တၢ်လၢကစၢ်ယွၤသးလီအီၤဒိၣ်မး, ဒ်န့ၣ်အသိး ပဒုၣ်ပဒါ အဲၣ်ဒိးမၤဟးဂီၤအီၤစ့ၢ်ကီးအဃိန့ၣ်, သူၣ်စၢ်သးဘီၣ်သ့ၣ်တဖၣ်အတၢ်အိၣ်မူ, သုတမ့ၢ်ပှၤသန့ၤအသးလၢအတၢ်ကူၣ်သ့ကူၣ်ဘၣ်တဂ့ၤ, သုတမ့ၢ်ပှၤလၢအသန့ၤအသးလၢအတၢ်ဃံတၢ်လၤအဃိတဂ့ၤ, သုတမ့ၢ်ပှၤသန့ၤအသးလၢအတၢ်ဂံၢ်တၢ်ဘါ, ဒီးအတၢ်ထူးတၢ်တီၤအဃိတဂ့ၤ, တနံၤညါအံၤ ကမ့ၢ်သူၣ်စၢ်သးဘီၣ်သ့ၣ်တဖၣ် လၢသန့ၤအသးလၢကစၢ်ယွၤဒ်ခ့ခါ စီၤဒၤနံးယ့လး, ခ့ခါ စီၤဒၤဝံးသ့ၣ်တဖၣ်, ခ့ခါ ဝံမုၢ်နီၢ်တဘိရၤသ့ၣ်တဖၣ်, ဒ်န့ၣ်အသိးခ့ခါပှၤသးစၢ် လၢကစၢ်ယွၤနာ်န့ၢ်အီၤသ့အဂီၢ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, သူၣ်စၢ်သးဘီၣ်သ့ၣ်တဖၣ်အိၣ်လၢသရိာ်စိမိၤပူၤ, ဒီးအိၣ်လၢကစၢ်အကလုၢ်ကထါပူၤ, မ့ၢ်တၢ်ဃံတၢ်လၤ, ဒီးမ့ၢ်စ့ၢ်ကီးဒၣ်တၢ်မူတၢ်ဂဲၤ လၢတၢ်အိၣ်ဖှိၣ်တဖု, လၢအိၣ်ဒီးတၢ်ဟူးတၢ်ဂဲၤ လီၤဆီဒၣ်တၢ် လၢအမ့ၢ်ဝဲဒၣ် ခါဆူညါခိၣ်နၢ်သ့ၣ်တဖၣ် လၢမုၢ်တနံၤ ကဂဲၤဆၢထၢၣ်ဆ့ၣ်နီၤ သိၣ်သီက့ၤယွၤအပှၤဂီၢ်မုၢ်ဒ်ကစၢ်တၢ်ဘၣ်ယွၤအသးအသိးအဂီၢ်, တနံၤညါအံၤပလုၢ်ထီၣ်သူၣ်စၢ်သးဘီၣ်ကိးဂၤဒဲးလီၤ. တနီၤဒုးအိၣ်လၢတၢ်ဖံးတၢ်မၤလံ, တနီၤဒုးအိၣ်ဝဲဒၣ်စ့ၢ်ကီးလၢတၢ်မၤလိမၤဒိးဆၢကတီၢ်, တနီၤအိၣ်လၢထံလီၢ်ကီၢ်ပူၤ, တနီၤအိၣ်လၢထံဂၤကီၢ်ဂၤအဃိန့ၣ်, တချုးလၢပဃ့ဘါထုကဖၣ်လၢအဝဲသ့ၣ်အဂီၢ်, ပဃ့ပျၢ်ကွံာ်ပတၢ်ဂံၢ်စၢ်ဘါစၢ်လီၤ. တြူာ်ကွံာ်ပတၢ်ဂံၢ်စၢ်ဘါစၢ်ခဲလၢာ်, ဒီးသးကညီၤဒိကနၣ်တၢ်ဃ့သကွံၢ်ကညး လၢဟါဒီးဆၢကတီၢ်နၣ်ရံၣ်လီၤလီၤဆီဆီ လၢကစၢ်ဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်န့ၣ်တက့ၢ်. ပဆၢလၢမုၢ်တနံၤ အဝဲသ့ၣ်တဖၣ်ကအိၣ်ဒီးတၢ်တိာ်ဖးဒိၣ်, ဒီးကကျဲးစၢးတၢ် မုၢ်လၢ်တၢ်လၢယွၤ, ဒီးအးလီၤတၢ်အိၣ်မူလၢကစၢ်ယွၤစုပူၤဒီးခါဆူညါမုၢ်တနံၤ, သးစၢ်သ့ၣ်တဖၣ်လၢအပၢထံပၢကီၢ်, ကိတိာ်ခိၣ်သလၢၢ်သ့ၣ်တဖၣ်, ကဲထီၣ်ဝဲဒၣ်ပှၤဖျိးစိလၢတၢ်သးခုကစီၣ်, လၢတၢ်ကူၣ်သ့ကူၣ်ဘၣ်, ကဲထီၣ်ဒၣ်ပှၤမုၢ်ကျိၤဝဲၤကွာ်ခိၣ်နၢ်သ့ၣ်တဖၣ်, ကကဲထီၣ်စ့ၢ်ကီးဒၣ်ပှၤလၢတီခိၣ်ရိၣ်မဲက့ၤခါဆူညါခိၣ်နၢ်သ့ၣ်တဖၣ်သ့, ပဆၢဂ့ၤဘၣ်အဝဲသ့ၣ်တဖၣ်လီၤ. ဒီးပသးခုလၢအဝဲသ့ၣ်တဖၣ်တနီၤ မ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်ဖံးတၢ်မၤသ့ၣ်တဖၣ်အဃိပသးခုလီၤ. ဘၣ်ဆၣ်ဆၢကတီၢ်ခဲအံၤသးစၢ်အါမး အိၣ်ဒီးတၢ်ဖံးတၢ်မၤတအိၣ်ဘၣ်လီၤ. အဃိကစၢ်ဧၢ, ပဆၢဂ့ၤဘၣ်သူၣ်စၢ်သးဘီၣ်သ့ၣ်တဖၣ်ကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢကစၢ်ကတဲာ်ကတီၤန့ၢ်အီၤတၢ်ဖံးတၢ်မၤလီၤတံၢ်လီၤဆဲး, ဒီးတနီၤ ကစၢ်သးဘိယွၤဧၢ, အိၣ်ဒီးကလဲၤမၤလိတၢ်လၢထံဂၤကီၢ်ဂၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. နကဆိၣ်ဂ့ၤဝဲသ့ၣ် ဒီးပဆၢဂ့ၤဘၣ်စ့ၢ်ကီး လၢသူၣ်စၢ်သးဘီၣ်အကျါ, ပှၤလၢအဲၣ်တၢ်ကူၣ်မၤလိမၤဒိးသ့ၣ်တဖၣ် ကမ့ၢ်ပှၤလၢကျဲးစၢးတၢ်, လီၤဆီဒၣ်တၢ်ကစၢ်ဧၢ, ပအိၣ်စ့ၢ်ကီးဒီးသူၣ်စၢ်သးဘီၣ်သ့ၣ်တဖၣ် လၢလဲၤဖံးလဲၤမၤလၢထံဆၢကီၢ်ဆၢထံဂၤကီၢ်ဂၤကိးဂၤဒဲး နကဆိၣ်ဂ့ၤအီၤ, အဒိၣ်ကတၢၢ်ကမ့ၢ်ပှၤသ့ၣ်တဖၣ်လၢသန့ၤသးလၢကစၢ်ယွၤအဂီၢ်မၤစၢၤဘၣ်န့ၣ်တက့ၢ်. မုၢ်တနံၤ အဝဲသ့ၣ်တဖၣ်အတၢ်ရ့ဒီးယွၤ, အတၢ်ဆီလီၤသးလၢကစၢ်ယွၤအပူၤ ကပာ်ထီၣ်ထီက့ၤအဝဲသ့ၣ်န့ၣ် ကပာ်ဝဲဒၣ်လၢမ့ၢ်နီၣ်ဂံၢ် 1, ဒီးအဒိၣ်ကတၢၢ်ကစၢ်ဧၢ, ပဘါထုကဖၣ်လၢသူၣ်စၢ်သးဘီၣ်လၢအိၣ်လၢသရိာ်စိမိၤပူၤ, ကိးဂၤဒဲးကမ့ၢ်ပှၤလၢအမၤန့ၢ်ကစၢ်ယွၤ ဒီးတကးဒံးဘၣ် သူၣ်စၢ်သးဘီၣ်အိၣ်ဒံးအါမးလၢအိၣ်လၢတၢ်အီၣ်တၢ်အီဃၢၤ, အိၣ်လၢကျဲခိၣ်ကျဲကပၤ, ဒီးအိၣ်လၢတၢ်သူကသံၣ်သူကသီ တၢ်ဂဲၤ games သ့ၣ်တဖၣ်မ့ၢ်ဂ့ၤ, တၢ်တၤကျိၣ်တၤစ့, သးစၢ်လၢတပိာ်ကျဲသ့ၣ်တဖၣ်အိၣ်ဝဲဒၣ်အါမးလီၤ. သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဟ့ၣ်ပှၤ နၢ်ဟူကစၢ်အကလုၢ်ကထါတၢ်ဆီတလဲကမၤအသးမုၢ်တနံၤ, မၤသကိးဘၣ်တၢ်ဒီးပဝဲသ့ၣ်တဖၣ်ဒီးတၢ်သးခုကစီၣ်ကဒိၣ်ထီၣ်ဆူညါလဲၣ်ဒီးကွ့ၢ်ကွ့ၢ်ခီဖျိသူၣ်စၢ်သးဘီၣ်သ့ၣ်တဖၣ်အတၢ်ကျဲးစၢးဟ့ၣ်လီၤအသး, ဒီးအတၢ်သ့ၣ်ညါလီၤအတၢ်မ့ၢ်တၢ်အဃိအဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်မိၢ်ပၢ်ဒီပုၢ်ဝဲၢ်လၢအဘၣ်ထွဲဒီးအီၤ, ဟ့ၣ်အီၤတၢ်ကူၣ်သ့, ဒီးတကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ် လၢအိၣ်ဒီးတၢ်တိာ်တၢ်ပညိၣ်သ့ၣ်တဖၣ်, လၢအိၣ်ဒီးတၢ်ဖံးတၢ်မၤ လၢကခါထီၣ်ဆူထံဂၤကီၢ်ဂၤသ့ၣ်တဖၣ်အကျါ, ဘါထုကဖၣ်လၢပုၢ်ဒ့ခွါအါမံၤအါ ကစၢ်ကတဲာ်ကတီၤန့ၢ်အတၢ်ဆိၣ်ဂ့ၤဆိၣ်ဝါ, ဒ်န့ၣ်အသိး ကစၢ်သးဆိၣ်ဂ့ၤဘၣ်စ့ၢ်ကီးဒ်ဒီပုၢ်ဝဲၢ်မုၢ်ကလုၢ်ဆၢနကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ, လၢပသူၣ်စၢ်သးဘီၣ်အကျါန့ၣ်, ပအိၣ်ဒီးပုၢ်ဒ့ခွါအပျိ ကစၢ်သးဘိယွၤဧၢ, တုၤလၢခဲအံၤတုၤကလံၤဖၠးအီၤ, ကတိၤတၢ်တသ့ဘၣ် ဟူးတၢ်မဲာ်ချံတခါလီၤအဃိ ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ကစၢ်အဖိခွါတဂၤအံၤလၢပှၤကညီဆိကမိၣ်တဘျါလၢၤဘၣ်အံၤ, ပှၤနစၤရ့းဖိယ့ၣ်ၡူးခရံာ်မံၤ ဂဲၤဆၢထၢၣ်က့ၤလီၤက့ၤကန့ၢ်ဒီးမုၢ်တနံၤ အဝဲအိၣ်ဒီးတၢ်တိာ်လၢကမ့ၢ်ပှၤလၢအမၤတၢ်သးခုကစီၣ် လၢတၢ်လၢကစၢ်ယွၤသူအီၤသ့အဃိန့ၣ် တနံၤညါအံၤကစၢ်ဧၢ, တမ့ၢ်လၢၤလၢပဝဲသ့ၣ်တဖၣ်ဘၣ်, ဒီးပဝဲသ့ၣ်တဖၣ်အဃိတၢ်မနုၤမးကဲထီၣ်တသ့ဘၣ်, ထဲဒၣ်လၢကစၢ်လၤကပီၤကအိၣ်ဖျါထီၣ်ပအးလီၤကစၢ်ဖိခွါတဂၤအံၤန့ၣ်လီၤ. မၤဘျါက့ၤအီၤန့ၣ်တက့ၢ်. ပုၢ်ဒ့ခွါစၢ်လီၤလး, ကစၢ်သးဘိယွၤဧၢ, တုၤခဲအံၤထံးအခီၣ်မၤဘျၢတန့ၢ်ဒီးဟးတန့ၢ်ဒံးဘၣ် နကဆိၣ်ဂ့ၤအီၤ. တကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးဒီးဖိခွါ Bradley, ဒ်န့ၣ်အသိးပအိၣ်ဒီးထံကီၢ်ဖျီစိ, ပအိၣ်စ့ၢ်ကီးဒီးဖိခွါလၢအမ့ၢ်ဒၣ်ဒါလီၤတံၢ် အဝဲသ့ၣ်တဖၣ်တုၤမုၢ်မဆါတနံၤအံၤထံးန့ၣ်, လိၣ်ဝဲဒၣ်တၢ်ဂံၢ်တၢ်ဘါလၢကစၢ်က့ၤအီၤတၢ်ဂံၢ်တၢ်ဘါဟးထီၣ်က့ၤလီၤက့ၤကသ့ နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးမၤမံၤစဲလ့ၣ် ပနၢ်ဟူဘၣ်ထီၣ်ဝဲဒၣ်တၢ်ဆါဟံၣ်ခီဖျိလၢ သွံၣ်ထီၣ်သ့ၣ်တဖၣ်အဃိဒီးဘၣ်ကွဲးဘၣ်ကၤသးလီၤ. ဘါထုကဖၣ်လၢမၤမံၤအဂီၢ်, နကဆိၣ်ဂ့ၤအီၤ ဒီးမၤဘျါက့ၤတၢ်ဆူးတၢ်ဆါခဲလၢာ်. ပအိၣ်ဒီးသးစၢ်သရၣ်လၢလၢၢ်ပူၤလၢအမ့ၢ်ဒၣ် လၢၢ်ပူၤခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်ပှၤကွၢ်သိလၢအမ့ၢ် ပုၢ်ဒ့ခွါဟံၣ်သီ ဘၣ်ဒိဒီးဆဲးကဲးဒီးအဂံၢ်ဖှံဒၣ်လဲာ်ကၤသၢဘ့ၣ်လီၤ. ဘါထုကဖၣ်အိၣ်လၢတၢ်ဆါဟံၣ် က စၢ်ကမၤဘျါက့ၤဒီးကစံးလီၤဘၣ်က့ၤတၢ်ဆါအံၤဂ့ၤဂ့ၤဘၣ်ဘၣ်, ဒ်န့ၣ်အသိးကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး ပအိၣ်ဒီးပုၢ်ဒ့ခွါ န့ၢ်ဝါအပုၢ်ဒ့မုၣ်လၢအဝဲဒၣ်ဘၣ်ယူၢ်လီၤဝဲဒၣ်ပၢ်အံၤဒီးဘၣ်စ့ဝဲဒၣ်တၢ်ဆူးတၢ်ဆါအံၤန့ၣ်, ကစၢ်ကမၤဘျါက့ၤတၢ်ဆူးတၢ်ဆါဒီးတၢ်ဆူးတၢ်ဆါလၢမၤတံာ်တာ်ခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ တကးဒံးဘၣ်ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးဖိမုၣ်ဖိခွါလၢဘၣ်ဆူးဘၣ်ဆါ, ဘၣ်ကွၢ်ဆၢၣ်မဲာ်ဒီးသးတၢ်လီၤဘှါသ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီး trauma သ့ၣ်တဖၣ်, ကစၢ်သးဘိအါဂၤလၢဘၣ်အိၣ်လၢတၢ်ပျံၤတၢ်ဖုးလီၢ်လၢပှၤခိၣ်ပှၤကျါ, တနီၤလၢဘၣ်ဃ့ၢ်မှံဟးဖျိး, ကစၢ်သးဘိယွၤဘါထုကဖၣ်လၢအဝဲသ့ၣ်အဂီၢ်ကိးဂၤဒဲးစ့ၢ်ကီး, အိၣ်ဒီးတၢ်ဆိၣ်ဂ့ၤကျဲအသီန့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဘၣ်စ့ၢ်ကီးဒံး တနံၤညါအံၤတၢ်အိၣ်ဖှိၣ်နဲၣ်ရွဲၣ် မ့ၢ်ဒၣ်သးစၢ်လီၤ. အဝဲဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤ. ဘၣ်ဆၣ်ကစၢ်ဧၢ, နတၢ်စိတၢ်ကမီၤအဃိဒီး အဝဲဒၣ်အိၣ်ဆူၣ်အကလုၢ်သီၣ်ဂ့ၤဂ့ၤဘၣ်ဘၣ် မၤဘျါက့ၤတၢ်ဆူးတၢ်ဆါခဲလၢာ်တကးဒံးဘၣ် ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ် ဒ်န့ၣ်အသိး ကစၢ်သးဘိယွၤ ပုၢ်ဒ့မုၣ်ဆံးစၢ်ဖီ မ့ၢ်ပှၤသးစၢ်လီၤ ဘၣ်သ့ကလံၤ, ဒီပုၢ်ဝဲၢ်ခွါအီစ့ယါ ဒ်န့ၣ်အသိး ဒီပုၢ်ဝဲၢ်ခွါခိၣ်ဆူၣ်, တံၤသကိးမူဒံးတံၤဒံကိးသ့ၣ်တဖၣ် ဒီပုၢ်ဝဲၢ်ထူဂ့ၤ, ဒီးတကးဒံးဘၣ်ကစၢ်ဧၢ, ဘါထုကဖၣ်လၢဖိမုၣ်လ့ဒံယၤလၢအကလံၤပူၤလၢာ်အိၣ်သ့ၣ်တဖၣ် ဘါထုကဖၣ်ကစၢ်ကမၤဘျါက့ၤအီၤ တကးဒံးဘၣ် ပအိၣ်ဒီးကစၢ်ဖိမုၣ်ခွါသူၣ်စၢ်သးဘီၣ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး စံးဆၢသူၣ်ဆၢသံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်, တနီၤအိၣ်ဒီးတၢ်ထီၣ်အီၤတၢ်ဆူးတၢ်ဆါသ့ၣ်တဖၣ်, တနီၤကစၢ်သးဘိယွၤဧၢ, အိၣ်ဒီးတၢ်ဆူးတၢ်ဆါမၤတံာ်တာ်လၢမ့ၢ်သးတၢ်ဂံၢ်စၢ်ဘါစၢ်သ့ၣ်တဖၣ် မၤဘျါက့ၤတၢ်ဆူးတၢ်ဆါခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်မံၤန့ၣ်တက့ၢ်. ဘါထုကဖၣ်လၢသးစၢ်တၢ်အိၣ်ဖှိၣ်သရၣ်လၢမ့ၢ်ပုၢ်ဒ့ခွါသရၣ်ဟ့ၣ်သါ, နကဟ့ၣ်အီၤတၢ်ထံၣ်, နကဟ့ၣ်အီၤတၢ်ကူၣ်လၢခီဖျိသးလၢနၤဒီးကဘၣ်ဒုးဒိၣ်ထီၣ်သူၣ်စၢ်သးဘီၣ်သ့ၣ်တဖၣ် လၢတၢ်ဘၣ်ယွၤအသးဒ်လဲၣ်, ဒီးပနံၤသးစၢ်သ့ၣ်တဖၣ်ကမ့ၢ်ပှၤလၢဒိၣ်တုာ်ခိၣ်ပှဲၤ လၢတၢ်အိၣ်လၢကစၢ်ယွၤအပူၤ, ဆိပာ်ကရူၢ်ခိၣ်နၢ်သ့ၣ်တဖၣ် ကျဲးစၢးကရၢခိၣ် နဲၣ်ရွဲၣ်ဒီးပှၤမၤသကိးတၢ် တကးဒံးဘၣ် ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤပုၢ်ဒ့ခွါသရၣ်လၢဒိၣ်ထူ လၢတၢ်မၤလိမၤဒိးကစၢ်ကလုၢ်ကထါ ကၠိမ့ၢ်နကဆိၣ်ဂ့ၤအီၤ, ခဲအံၤပအိၣ်စ့ၢ်ကီးတၢ်ကူၣ်ခါတၢ်မၤလိသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤသးကိးဂၤဒဲး, နကဆိၣ်ဂ့ၤဝဲသ့ၣ်ဖိဆံးသ့ၣ်တဖၣ် ခဲတနွံကၠိပျၢ်လီၤ. နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပစံးဘျုးနၤဒိၣ်မး လၢတနံၤညါအံၤကစၢ်ကလုၢ်ကထါအဃိ, ပစံးဘျုးနၤလၢတၢ်သူၣ်ဝံၣ်သးဆၢ, ပစံးဘျုးနၤလၢသူၣ်စၢ်သးဘီၣ်ကိးဂၤဒဲး ဒီးဟဲလုၢ်ထီၣ်ပာ်စီဆှံသး, တကးဒံးဘၣ်ပအိၣ်ဒီးမိၢ်ပၢ်သရၣ်သမါသ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီး ဟ့ၣ်ဂံၢ်ဟ့ၣ်ဘါသူၣ်စၢ်သးဘီၣ်သ့ၣ်တဖၣ်ဒီး ဟံးန့ၢ်သးတၢ်ဂံၢ်တၢ်ဘါသ့ၣ်တဖၣ်ကိးဂၤဒဲးစ့ၢ်ကီး ကိၣ်ဆူၣ်ချ့ဒီးကထံၣ်ဘၣ်အဖိအလံၤသ့ၣ်တဖၣ် လၢအလဲၤတၢ်လၢတၢ်မ့ၢ်တၢ်တီအဂီၢ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပထိၣ်ကဆှၣ်လီၤပသး, ဘါထုကဖၣ်လၢကစၢ်ဖိမုၣ်ခွါသူၣ်စၢ်သးဘီၣ်သ့ၣ်တဖၣ်အံၤအဂီၢ်, တမ့ၢ်လၢတၢ်အလၢအပှဲၤဘၣ်ဆၣ်ကစၢ်ဧၢ, အါန့ၢ်ဒံးတၢ်လၢပဃ့သ့, နမ့ၢ်ကစၢ်တဂၤလၢလူလီၤတ့ၢ်ဆိၣ်ဂ့ၤတ့ၢ်အဝဲသ့ၣ်တဖၣ်အသိးန့ၣ်, ဒုးလၢထီၣ်ပှဲၤထီၣ်အီၤ, ဒီးကမ့ၢ်ခါဆူညါခိၣ်နၢ်လုၢ်ဒိၣ်ပှ့ၤဒိၣ်ကိးဂၤဒဲးအဂီၢ်, လုၢ်ထီၣ်ပာ်စီဆှံအးလီၤအဝဲသ့ၣ်တဖၣ်, ဒီးဘါထုကဖၣ်ခီဖျိလၢ ပှၤနစၤရ့းဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, သးတမံၤလၢအိၣ်လၢယ့ၣ်ၡူးပူၤ, ဒီးခရံာ်အတၢ်မၤနၢၤဟီၣ်ခိၣ်အံၤန့ၣ်, ပဝဲလၢအိၣ်လၢကစၢ်ဖိမုၣ်ဖိခွါလီၤဆီဒၣ်တၢ်သူၣ်စၢ်သးဘီၣ်ဒီးကစၢ်ဖိမုၣ်ဖိခွါကိးဂၤဒဲးလၢထါညါအံၤဘူၣ်ထီၣ်ဘါထီၣ်ကစၢ်ယွၤ သးတမံၤအံၤကလီၤဘၣ်လၢအလိၤ, တၢ်အိၣ်မူလၢအပၢၤဒံးထံအသိး, ကလ့ၣ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤသူၣ်စၢ်သးဘီၣ်သ့ၣ်တဖၣ်ဒီးပဝဲယွၤအပှၤမုၣ်